မ့ၢ်လၢအဝဲဒၣ်အဲၣ်ပှၤဒီးပှ့ၤက့ၤပှၤလၢပတၢ်ဒဲးတူၢ်တၢ်ဒဲးဘး ဒီးပတမ့ၢ်ပတၢ်ဒၣ်ပှဲၤလၢၤဘၣ်, ပမ့ၢ်ကစၢ်ယွၤအတၢ်န့ၣ်လီၤ. အဃိဒီး တၢ်သးဝံၣ်အဆိကတၢၢ်တယုၢ် ပကဂဲၤဆၢထၢၣ်ဒီးစံးထီၣ်ပတြၢၤသုကစၢ်ယွၤလၢတၢ်သးဝံၣ်အခိၣ်တီမ့ၢ်ဝဲဒၣ် တၢ်ဘျုးဒိၣ်မး. ကစၢ်ယ့ၣ်ၡူးဧၢ, နအဲၣ်ပှၤဒိၣ်မး, နဟ့ၣ်လီၤနသးသမူလၢပဂီၢ်, နပှ့ၤက့ၤပှၤလၢတၢ်ဒဲးဘးတူၢ်ယိာ်, စံးဘျုးနၤ ပအိၣ်ကသ့ဒ်လဲၣ်. ပာ်တ့ၢ်လီၤမုၢ်, ပာ်တ့ၢ်လီၤမုၢ်, နဟဲဆူဟီၣ်ခိၣ်, ဘၣ်တၢ်ဒုးဒွဲၣ် စံးအၢနၤလၢယခိၣ်, ဒုးတီၢ်နသး လၢပှၤဟီၣ်ခိၣ်ဖိအဂီၢ်, တၢ်မူထူယိာ် နဟ့ၣ်ကလီဝဲပှၤ, တၢ်ဘျုးဒိၣ်မး, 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 လၢနဟ့ၣ်ပှၤ တၢ်မူအထူယိာ်, ပယူးယီၣ်နၤ, ပာ်ထီၣ်ထီနၤ မံၤစီဆှံ, တၢ်ဘျုးဒိၣ်မး, ယ့ၣ်ၡူးခရံာ်ကစၢ်. ပာ်တ့ၢ်လီၤမုၢ်, ပာ်တ့ၢ်လီၤမုၢ်, နဟဲဆူဟီၣ်ခိၣ်, အတၢ်ဒုးဒွဲၣ် စံးအၢနၤလၢယခိၣ်, ဒုးတီၢ်နသး လၢပှၤဟီၣ်ခိၣ်ဖိအဂီၢ်, တၢ်မူထူယိာ် နဟ့ၣ်ကလီဝဲပှၤ, တၢ်ဘျုးဒိၣ်မး, ဒိၣ်မး, တၢ်ဘျုးဒိၣ်မး, လၢနဟ့ၣ်ပှၤ တၢ်မူအထူယိာ်, ပယူးယီၣ်နၤ, ပာ်ထီၣ်ထီနၤ မံၤစီဆှံ, တၢ်ဘျုးဒိၣ်မး, ယ့ၣ်ၡူးခရံာ်ကစၢ်. အသီတဘျီ, တၢ်ဘျုးဒိၣ်မး, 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 လၢနဟ့ၣ်ပှၤ တၢ်မူအထူယိာ်, ပယူးယီၣ်နၤ, ပာ်ထီၣ်ထီနၤ မံၤစီဆှံ, တၢ်ဘျုးဒိၣ်မး, ယ့ၣ်ၡူးခရံာ်ကစၢ်, တၢ်ဘျုးဒိၣ်မး, ယ့ၣ်ၡူးခရံာ်ကစၢ်. တၢ်သးဝံၣ်ခံယုၢ်တယုၢ်န့ၣ် အခိၣ်တီမ့ၢ်ဝဲဒၣ် ယတမ့ၢ်ယၤဘၣ်, ယတမ့ၢ်ယၤဘၣ်. ကစၢ်ယ့ၣ်ၡူးခရံာ် ပှ့ၤက့ၤပှၤလၢအသွံၣ်စီဆှံအဃိဒီး တနံၤညါအံၤ ပတမ့ၢ်ပတၢ်ဒၣ်ပှဲၤဘၣ်, ပမ့ၢ်ယွၤအတၢ်လၢလၢပှဲၤပှဲၤ, ကဟ့ၣ်လီၤအးလီၤပသးပနီၢ်ခိခဲလၢာ်ဆူကစၢ်ယွၤအစုပူၤ လၢပကစၢ်အနီၢ်ကစၢ်ဒၣ်ဝဲအိၣ်န့ၣ်တက့ၢ်. ယတမ့ၢ်ယၤဘၣ်. စူၢ်ကွံာ်ညိကွံာ်မူခိၣ်တၢ်, ဟဲတုၤသံလၢယကစၢ်, ယဂီၢ်နဟ့ၣ်ခဲလၢာ်နသး, ထီၣ်ဖီက့ၤလၢတၢ်ဒဲးဘး, သံတ့ၢ်ယဲလၢသီနာ်က့, အခဲတၢ်သံဒီးယၤတန့ၢ်, ယဂီၢ်ခရံာ်သံဒုးမုာ်ယသး, မ့ၢ်သးတုၤက့ၤဟံၣ်လၢတၢ်, ယတၢ်အိၣ်မူလၢယမုၢ်အံၤတမ့ၢ်ယၤလၢၤ, မ့ၢ်ယမုၢ်ယဲသံထဲစိကမီၤဟဲလၢမူခိၣ်, တုၤလၢမုၢ်ယၤယနီၢ်ခိဒီးယသးခဲလၢာ်, ယတမ့ၢ်ယတၢ် မ့ၢ်ဒၣ်ထဲလၢခရံာ်အဂီၢ်. ယသံတ့ၢ်ယဲလၢသီနာ်က့, ယသံတ့ၢ်ယဲလၢသီနာ်က့, ခဲတၢ်သံဒီးယၤတန့ၢ်, ယဂီၢ်ခရံာ်သံဒုးမုာ်ယသး, မ့ၢ်သးတုၤက့ၤဟံၣ်လၢတၢ်, ယတၢ်အိၣ်မူလၢယမုၢ်အံၤတမ့ၢ်ယၤလၢၤ, မ့ၢ်ယမုၢ်ယဲသံထဲစိကမီၤဟဲလၢမူခိၣ်, တုၤလၢမုၢ်ယၤယနီၢ်ခိဒီးယသးခဲလၢာ်, ယတမ့ၢ်ယတၢ် မ့ၢ်ဒၣ်ထဲလၢခရံာ်အဂီၢ်. ယတၢ်အိၣ်မူလၢယမုၢ်အံၤတမ့ၢ်ယၤလၢၤ, မ့ၢ်ယမုၢ်ယဲသံထဲစိကမီၤဟဲလၢမူခိၣ်, တုၤလၢမုၢ်ယၤယနီၢ်ခိဒီးယသးခဲလၢာ်, ယတမ့ၢ်ယတၢ် မ့ၢ်ဒၣ်ထဲလၢခရံာ်အဂီၢ်. ယတမ့ၢ်ယတၢ် မ့ၢ်ဒၣ်ထဲလၢခရံာ်အဂီၢ်. ပၢ်သးဘိစီဆှံယွၤဧၢ, စံးဘျုးနၤဒိၣ်မးန့ၣ်လီၤ. ပမ့တမ့ၢ်တၢ်နီတမံၤဘၣ်ဆၣ်သနာ်က့ဒီး နအဲၣ်ပှၤလီၤလိၢ်လီၤလး, နပာ်ဘံၣ်ပာ်ဘၢပှၤ, နခူဘံၣ်ကယာ်ဘၢပှၤ, ဒီးနအိၣ်ဒီးတၢ်တိာ်လၢလၢပှဲၤပှဲၤ လၢပဝဲတဂၤဒီးကိးဒံနီၢ်ဂၤဒဲးအဂီၢ်အဃိဒီး တၢ်ဘျုးဒိၣ်မးန့ၣ်လီၤ. အဒိၣ်ကတၢၢ်ပစံးဘျုးကစၢ်ယွၤ လၢကစၢ် ဟ့ၣ်ပှၤတၢ်အခွဲး လၢပကသုးဘူးဒီးပကရ့လိာ်ဘၣ်ပသးဒီးကစၢ်, ခီဖျိလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်သိးအံၤအဃိန့ၣ် တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, တကတီၢ်နၣ်ရံၣ်ခဲအံၤ ပစံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤဘၣ်က့ၤကစၢ်ယွၤအဃိဒီး ပသးခု တၢ်အိၣ်မူဆူညါစ့ၢ်ကီး ပကမူဒီးမၤလၤကပီၤအါထီၣ်အါထီၣ်ဘၣ်ကစၢ်လၢတၢ်အိၣ်မူပူၤ, ကစၢ်ကတိစၢၤမၤစၢၤပှၤ, ကစၢ်ကသိၣ်လိပှၤ, ကစၢ်အဘျုးလၢဘၣ်ပှၤအံၤ, ပသုတမ့ၢ်ပှၤသ့ၣ်တဖၣ်လၢသးပ့ၤနီၣ်ကွံာ်တဂ့ၤ. မ့မ့ၢ်တခီကစၢ်ဧၢ, ပကလိၣ်က့ၤနဘျုးနဖှိၣ်, ခီဖျိလၢတၢ်ဒိကနၣ်နကလုၢ်ကထါ, ခီဖျိလၢတၢ်စံးဘျုးက့ၤနၤလၢပတၢ်အိၣ်မူ, ဒီးပကမ့ၢ်စ့ၢ်ကီး ကစၢ်ဖိတံၢ်နီၢ်သ့ၣ်တဖၣ်လၢကဲထီၣ်တၢ်အိၣ်သးတၢ်လၤကပီၤအဂ့ၤကတၢၢ်လၢကစၢ်အအိၣ် မၤစၢၤလၢပှၤတက့ၢ်. ဆိၣ်ဂ့ၤကစၢ်ဖိမုၣ်ဖိခွါကိးဂၤဒဲး လၢတကတီၢ်နၣ်ရံၣ်ခဲအံၤ မၤသကိးတၢ် လၢတဂၤလၢအလီၤဒၣ်ဝဲဒ်တၢ်သ့တၢ်လၢ်အဃိလၢကစၢ်န့ၣ် သးအီၤအသိးစ့ၢ်ကီးန့ၣ်တက့ၢ်. ပၢ်ဧၢ, နၣ်ရံၣ်တၢ်ဆၢကတီၢ်အိၣ်လီၤတဲာ်ခဲလၢာ် ဟ့ၣ်လီၤအါထီၣ်ဆူကစၢ်အစုပူၤလီၤ. ပၢၢ်ဒီးပၢပှၤ, ဆိၣ်ဂ့ၤဆှၢပှၤဒ်တၢ်ဘၣ်ကစၢ်အသး, ထဲလၢခရံာ်အမံၤအဃိပဃ့ဒီးပစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးလီၤ. ကစၢ်ကဆိၣ်ဂ့ၤက့ၤ ပှၤဂီၢ်မုၢ်ကိးဂၤဒဲး ထူထူတီတီန့ၣ်တက့ၢ်. တၢ်ဘျုး. တၢ်ဘျုးနီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ဆိပဝဲကိးဒံနီၢ်ဂၤဒဲး ပကရူၢ်သကိးပကျဲးစၢးကြၢးမီထိၣ်လၢအမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးနီၢ်မးန့ၣ်လီၤ. ခဲအံၤလၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 254, ထါအသီ 254, ဃ့မၤယွၤတၢ်မၤ, ဃ့မၤယွၤတၢ်မၤအိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. တၢ်ထီကတၢၢ်ကစၢ်ယွၤဧၢ, နမၤတၢ်လၢယဂီၢ်, စံးအါယသးဝံၣ်ထီၣ်တလၢ ကအိၣ်ဒံးအါမးလီၤ. ဘၣ်ဆၣ်ယမၤစၢၤက့ၤနတၢ် တအိၣ်ဘၣ်နီတမံၤ, မ်ဒ်န့ၣ်ဒီး ယမ့ၢ်စှၤမး ဒီးဟဲဃ့တၢ်တထံၣ် တၢ်ဖံးတၢ်မၤအလီၢ်ဘၣ်ယၤ မ့ၢ်အိၣ်တမံၤမံၤန့ၣ်, ဟ့ၣ်သးကညီၤဒီးဒုးမၤယၤ တစိၤယၤအံၤတက့ၢ်. ယဟ့ၣ်နဘျုးနဖှိၣ်အပှ့ၤတသ့ ယသ့ၣ်ညါလီၤ. အမုၢ်အလဲၣ် တမ့ၢ်ယဃ့ မုာ်သးယမၤကလီၤ. မ့ၢ်စံးတကြၢး ယမၤနတၢ် ယသးကအုးဒိၣ်မး, မ့ၢ်ဝံသးစူၤဒီးဒုးမၤယၤ ယဘၣ်နဘျုးဒိၣ်မး. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်သရၣ်ဟံၣ်သါလၢဒီကလုာ်မဲန့ၢ်ပှၤလၢထါသးဝံၣ်, ဒီးပစံးဘျုးဘၣ်ဒီပုၢ်ဝဲၢ်မုၣ်လၢအဒ့န့ၢ်ပှၤတၢ်ဒီးအဒိၣ်အါ စံးဘျုးဘၣ်ယွၤပှၤဂီၢ်မုၢ်ကိးဒံးဂၤဒဲးန့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤ, ဒ်ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်ယၤကိာ်အဆၢဒိၣ် 4 အဆၢဖိ 14, ယၤကိာ်အဆၢဒိၣ် 4 အဆၢဖိ 14, တၢ်ကမၤအသးခဲဂီၤတနံၤန့ၣ် သုတသ့ၣ်ညါဘၣ်. အဂ့ၢ်ဒ်အံၤ, သုသးသမူန့ၣ် မ့ၢ်မနုၤတမံၤလဲၣ်. မ့ၢ်တၢ်ဘှံးလၢအအိၣ်ဖျါတစိၢ်ဖိ, ဒီးလၢအလီၢ်ခံန့ၣ် ဒံကွံာ်ဝဲလီၤ. ဖးကဒီးအသီတဘျီ. တၢ်ကမၤအသးခဲဂီၤတနံၤန့ၣ် သုတသ့ၣ်ညါဘၣ်. အဂ့ၢ်ဒ်အံၤ, သုသးသမူန့ၣ် မ့ၢ်မနုၤတမံၤလဲၣ်. မ့ၢ်တၢ်ဘှံးလၢအအိၣ်ဖျါတစိၢ်ဖိ, ဒီးလၢအလီၢ်ခံန့ၣ် ဒံကွံာ်ဝဲလီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်မူဘှ့ၣ်ဖီ လၢကဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. တၢ်ဆိန့ၣ် ပကဆၢဂ့ၤဆၢဝါလိာ်သကိးပသးလၢဟါလၢအဂ့ၤကိးဂၤဒဲး, တၢ်ဘျုး ဒီးဒိၣ်အါလီၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအဝဲသ့ၣ်တဖၣ် ဘူၣ်သကိးဘါသကိးယွၤဒီးပှၤလၢဆဲးကျိးန့ၢ်တီၤဝဲဒၣ်အါဒံအါဂၤ လၢအဝဲသ့ၣ်တဖၣ်အဂီၢ် ဒ်ကမ့ၢ်ဝဲဒၣ် ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ကအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်စိစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢဟ့ၣ်ပှၤတၢ်ခွဲးတၢ်ယာ် အဒိၣ်ကတၢၢ်ဒ်အံၤ နီၢ်ကစၢ်ဒၣ်ယဲလီၤ. ယတနွံညါအံၤ ဒ်အမ့ၢ်ဝဲဒၣ်ပကီၢ်ဆီတံၢ်ခးတၢ်အမုၢ်နံၤအသိး ယနီၢ်ကစၢ်ဒၣ်ယဲ လၢခၢၣ်စးအနံၤန့ၣ် ယဒိးန့ၢ်ဘၣ်ဝဲတၢ်ခွဲးတၢ်ယာ်အဃိသတးန့ၣ် ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးဟါဒီးကတီၢ်နၣ်ရံၣ်ဝဲအံၤ ဒ်မ့ၢ်ဝဲဒၣ် သူၣ်ဘီၣ်သးစၢ်ကျဲးစၢးကရၢတၢ်ဘူၣ်တၢ်ဘါအသိးန့ၣ် ပကမၤလိသကိးကစၢ်ယွၤအကလုၢ်ကထါ ဒ်ပပုၢ်ဒ့မုၣ်ဖးဖျါထီၣ်တ့ၢ်ဝဲဒၣ်အသိးစ့ၢ်ကီးန့ၣ်လီၤ. လံာ်စီဆှံလံာ်ယၤကိာ်အဆၢဒိၣ် 4 အဆၢဖိ 14, တၢ်ကမၤအသးခဲဂီၤတနံၤန့ၣ် သုတသ့ၣ်ညါဘၣ်. အဂ့ၢ်ဒ်အံၤ, သုသးသမူန့ၣ်မ့ၢ်မနုၤတမံၤလဲၣ်. မ့ၢ်တၢ်ဘှ့ၣ်လၢအအိၣ်ဖျါတစိၢ်ဖိ, ဒီးလၢအလီၢ်ခံန့ၣ်ဒံကွံာ်ဝဲလီၤ. လံာ်စီဆှံတတီၤဝဲအံၤန့ၣ် ပမ့ၢ်ဖးအီၤလီၤတံၢ်လီၤဆဲးဒ်န့ၣ် ပကနၢ်ပၢၢ်အီၤကိးဂၤဒဲးလီၤ. အဃိလၢလံာ်စီဆှံတတီၤဝဲအဖီခိၣ်န့ၣ် ယပာ်လီၤယဲဝဲဒၣ်တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် သးသမူအမုၢ်နံၤတဖၣ်, သးသမူအမုၢ်နံၤတဖၣ် ပမ့ၢ်ဘၣ်ကွၢ်ပဝဲကိးဒံကိးနီၢ်ဂၤဒဲး ပသးသမူန့ၣ်တအိၣ်လၢပစုပူၤဘၣ်. ခဲမုၢ်ဆ့ၣ်တၢ်ကမၤအသးဒီးပှၤဒ်လဲၣ်, ပလီၢ်ခံတၢ်ကမၤအသးဒီးပှၤဒ်လဲၣ်န့ၣ် တအိၣ်လၢပစုပူၤဘၣ်. ဒီးပတထံၣ်သ့ၣ်ညါဆိနီတဂၤဘၣ်. အဝဲန့ၣ်အိၣ်ဒၣ်လၢကစၢ်ယွၤစုပူၤလီၤ. ခဲအံၤ ပဟဲဒီးပထံၣ်လိာ်သကိးဘၣ်ပသး, ပှဲၤမးဒီးတၢ်ဂံၢ်တၢ်ဘါ, ပှဲၤမးဒီးတၢ်သူၣ်ခုသးခု, ဘၣ်ဆၣ်လၢတဖျးမဲာ်အပူၤန့ၣ် တၢ်ကမၤသးဒီးပှၤဒ်လဲၣ်န့ၣ် ပတသ့ၣ်ညါဘၣ်အဃိသတးန့ၣ် လၢပသးသမူအမုၢ်နံၤန့ၣ် အိၣ်ဒၣ်လၢကစၢ်ယွၤစုပူၤ, ပဝဲနၤယၤကိးဒံကိးနီၢ်ဂၤဒဲးန့ၣ် ပတသ့ၣ်ညါအီၤနီတဂၤဘၣ်စ့ၢ်ကီးန့ၣ်လီၤ. အဃိလံာ်စီဆှံပာ်ဖျါဝဲဒၣ်လၢ ပှၤကညီတဂၤအတၢ်အိၣ်မူ ဒ်လာ်အံၤအသိးလီၤ. ပမ့ၢ်ကွၢ်ဝဲဒၣ်လၢလံာ်ထါစံးထီၣ်ပတြၢၤ 73 အဆၢဖိ 20 ဖဲန့ၣ်ပာ်ဖျါဝဲဒၣ် ပှၤကညီအတၢ်အိၣ်မူန့ၣ် လီၤဂာ်ဒ်တၢ်မံမီၢ်နီၤ, လီၤဂာ်ဒ်တၢ်မံမီၢ်နီၤ. တဘျီတခီၣ်ပဝဲသ့ၣ်တဖၣ်ပမံမီၢ်တၢ်, ပလဲၤတုၤဆူဆူနံၤ ပဆိကမိၣ်သးလၢအနီၢ်ကီၢ်, ဘၣ်ဆၣ်နာ်က့အဝဲမ့ၢ်ဒၣ်တၢ်မံမီၢ်ဖိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. လံာ်စံၣ်တဲလီၤတၢ်ဆၢဒိၣ် 6 အဆၢဖိ 12 န့ၣ် အဝဲန့ၣ် ပှၤကညီတဂၤန့ၣ် လီၤဂာ်ဒ်တၢ်ကဒုနီၤ, လီၤဂာ်ဒ်တၢ်ကဒုနီၤ. ပမ့ၢ်ကွၢ်ဝဲဒၣ်လၢမုၢ်မံအဆဲးလီၤဆၢကတီၢ်ဒီးပကွၢ်လီၤ, ပမ့ၢ်ဆၢထၢၣ်လၢမုၢ်ဆဲးလီၤဆၢကတီၢ်န့ၣ် ပကထံၣ်ဘၣ်ဒၣ်ပကဒုဖိ, ဒီးမုၢ်ဆဲးလီၤမ့ၢ်ဒိၣ်ဒီးမ့ၢ်အါတလၢန့ၣ် ပကဒုဝဲန့ၣ်ဟါမၢ်, ဒီးဒ်န့ၣ်အသိး ပမ့ၢ်ဘၣ်ကွၢ်မိၢ်ပၢ်သ့ၣ်တဖၣ်မ့ၢ်အိၣ်န့ၣ် အဝဲကဲတၢ်ကဒုလၢပဂီၢ်, ဘၣ်ဆၣ်သနာ်က့လၢတဖျးမဲာ်အပူၤန့ၣ် ပမိၢ်ပၢ်သ့ၣ်တဖၣ်မ့ၢ်တအိၣ်န့ၣ် တၢ်ကဒုဝဲန့ၣ် လၢပဂီၢ်န့ၣ်တအိၣ်လၢၤဘၣ်. အဝဲအံၤန့ၣ် မ့ၢ်ပှၤကညီတဂၤအတၢ်အိၣ်မူလၢအလီၤဂာ်ဒီးတၢ်ကဒုန့ၣ် လံာ်စီဆှံန့ၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလၢလံာ်ယၤကိာ်အဆၢဒိၣ် 4 အဆၢဖိ 14, ပှၤကညီတဂၤအတၢ်အိၣ်မူန့ၣ် လီၤဂာ်ဒ်တၢ်ဘှ့ၣ်လၢအအိၣ်ဖျါဝဲဒၣ်တစိၢ်ဖိနီၤ. ပှၤကညီတဂၤအတၢ်အိၣ်မူန့ၣ် လီၤဂာ်ဒီးတၢ်ဘှ့ၣ်လၢအအိၣ်ဖျါဝဲဒၣ်တစိၢ်ဖိလီၤ. ဒီးလၢလံာ်ယိၤဘးအဆၢဒိၣ် 14 အဆၢဖိ 12 ဖဲန့ၣ်စ့ၢ်ကီး, ပှၤကညီတဂၤန့ၣ် လီၤဂာ်ဒ် ဖီဖိတဖိးအသိးနီၤ, ဖီဖိတဖိးအသိးနီၤ. ဒီးလၢလံာ်ခံၡမူၤအ့လးအဆၢဒိၣ် 14 အဆၢဖိ 14 ဖဲန့ၣ်စ့ၢ်ကီး, ပှၤကညီတဂၤန့ၣ် လီၤဂာ်ဒီးထံလၢတၢ်လူလီၤအီၤလၢဟီၣ်ခိၣ်နီၤ. ထံန့ၣ် ပမ့ၢ်လူလီၤလၢဟီၣ်ခိၣ်လိၤန့ၣ် ပက့ၤဘျၢၣ်ထီၣ်န့ၣ်တသ့လၢၤဘၣ်နီၤ. အဃိသတးန့ၣ် ပဝဲနၤယၤကိးဒံကိးနီၢ်ဂၤဒဲးနီၤ, ဖဲလၢကစၢ်ယွၤပာ်မူဒံးပှၤဆၢကတီၢ်န့ၣ် ပကဘၣ်အိၣ်ဒီးသးလၢအသ့ၣ်ညါယွၤ, ဒီးပကဘၣ်ဃုထံၣ်ယွၤ, ပကဘၣ်အိၣ်မူဒံးတၢ်ဘၣ်ကစၢ်ယွၤအသး, အဝဲမ့ၢ်တၢ်ကါဒိၣ်လၢပဂီၢ်လီၤ. လံာ်မၤကူးအဆၢဒိၣ် 8 အဆၢဖိ 36 ဖဲန့ၣ်ပာ်ဖျါဝဲဒၣ်, အဂ့ၢ်ဒ်အံၤ, ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါ, ဒီးမၤဟါမၢ်ကွံာ်အသးဒီး, မ့ၢ်အန့ၢ်ဘျုးမနုၤလဲၣ်နီၤ. ဒ်ပမ့ၢ်ပှၤဟီၣ်ခိၣ်ဖိအသိး ပအိၣ်ဒီးတၢ်ဂံၢ်စၢ်ဘါစၢ်လီၤ. ပသးလီကီတၢ်လၢအအိၣ်လီၤ. ဒီးဖဲလၢပမ့ၢ်သးလီကီတၢ်န့ၣ် ပတၢ်မ့ၢ်န့ၢ်န့ၣ် ပတဆိတ့ၢ်ဘၣ်. ဒီးပသးလီအါတနံၤအလီၢ်ဒံး. အဃိသတးန့ၣ် လၢပတၢ်သးလီဝဲအံၤအဖီခိၣ်န့ၣ် လၢတဖျးမဲာ်အပူၤန့ၣ် ပသးသမူမ့ၢ်တအိၣ်လၢၤဘၣ်ဖဲန့ၣ် တၢ်သ့ၣ်တဖၣ်အံၤန့ၣ် ပက့ၤစိာ်အီၤတသ့ဘၣ်နီၤ, ပက့ၤစိာ်အီၤတသ့ဘၣ်, ပကဘၣ်ပာ်တ့ၢ်လီၤနီၤ. အဃိသတးန့ၣ် ပမ့ၢ်န့ၢ်ဘၣ်တၢ်ဒ်လဲၣ်ဒ်လဲၣ်, ပမ့ၢ်အိၣ်ဘၣ်လၢတၢအပူၤမ့ၢ်ဂ့ၤ, ပကါသ့ၣ်တဖၣ်မ့ၢ်အိၣ်မ့ၢ်ဂ့ၤ, တၢ်ဒ်လဲၣ်ဒ်လဲၣ်န့ၣ် တၢ်သ့ၣ်တဖၣ်န့ၣ်မ့ၢ်ဒၣ်လၢဟီၣ်ခိၣ်လီၤနီၤ. အဃိသတးန့ၣ် လၢလံာ်စီဆှံလၢပာ်ဖျါထီၣ်တ့ၢ်ပှၤအသိး, ပလီၤဂာ်ဒ်တၢ်မံမီၢ်မ့ၢ်ဂ့ၤ, တၢ်ကဒုသ့ၣ်တဖၣ်မ့ၢ်ဂ့ၤ, တၢ်ဘှ့ၣ်လၢအအိၣ်ဝဲဖျါတစိၢ်ဖိသ့ၣ်တဖၣ်မ့ၢ်ဂ့ၤ, ဒ်လီၤဂာ်ဒီးဖီဖိတဖိးအသိးမ့ၢ်ဂ့ၤ, ထံလၢတၢ်လူလီၤအီၤလၢဟီၣ်ခိၣ်ချၢအံၤမ့ၢ်ဒၣ်တၢ်တစိၢ်တလီၢ်လီၤ. အဃိသတးန့ၣ် ပှၤကညီတဂၤတၢ်အိၣ်မူန့ၣ် တအိၣ်မူဘၣ်ဝဲဒၣ်လီၤစိၤလီၤထီဘၣ်, မ့ၢ်ဒၣ်တၢ်မီကုာ်မီကိလီၤ. အဃိသတးန့ၣ် ပကဘၣ်အိၣ်မူပာ်ဖျါထီၣ်ဝဲဒၣ် ယွၤလၤကပီၤစ့ၢ်ကီးန့ၣ်လီၤ. ကလၤဝါဖိအတၢ်ကတိၤဖိအိၣ်ဝဲဒၣ်တဖျၢၣ်လၢအမ့ၢ်ဝဲဒၣ် Time and tide wait for no man နီၤ, တဲဝဲဒၣ် တၢ်ဆၢကတီၢ်ဒီးထံထီၣ်ထံလီၤန့ၣ် တခိးဝဲဒၣ်ပှၤကညီဘၣ်နီၤ. အဃိသတးန့ၣ် ဖဲလၢတၢ်ဆၢကတီၢ်အိၣ်ဒီးပှၤန့ၣ် ပကဘၣ် ဟံးန့ၢ်အီၤဒီးပကဘၣ် ဂုာ်ကျဲးစၢးလၢတၢ်ဆၢကတီၢ်ဝဲအံၤအဖီခိၣ်, ဒီးပကဘၣ်အိၣ်မူလၢအခီပညီန့ၣ်ကဘၣ်အိၣ်ဝဲ, ဒီးပှၤဖးပှၤန့ၣ် ကသ့ဝဲ, ဒီးပှၤကွၢ်ပှၤန့ၣ်ကဖျါဒ်သိးတၢ်ကံးညာ်ဖိအဝါစုဆှံဖိ, ဒီးလံာ်မဲာ်ဖျၢၣ်လၢပှၤဖးန့ၣ် ပှၤဖးဒီးပှၤကနၢ်ပၢၢ်ဝဲဒၣ်အဂီၢ်န့ၣ် အဝဲအံၤမ့ၢ်ဝဲဒၣ် လၢနၤယၤပဝဲသ့ၣ်တဖၣ် အဒိၣ်ကတၢၢ်ဒ်မ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိလၢတၢ်ဂ့ၢ်ဝဲအဖီခိၣ်န့ၣ် ပကမၤလိသကိးတၢ်ဂ့ၢ်တၢတဘီန့ၣ် ပာ်ဒိၣ်ယွၤလၢပတၢ်အိၣ်မူအပူၤ ပာ်ဒိၣ်ယွၤလၢပတၢ်အိၣ်မူအပူၤ, ပမ့ၢ်ကွၢ်ဝဲဒၣ်မုၢ်မဆါတနံၤအံၤတၢ်ဆၢကတီၢ်သ့ၣ်တဖၣ်န့ၣ် ဆီတလဲအသးအိၣ်ဝဲဒၣ်အါမး, လၢအသိအကျါန့ၣ်ပထံၣ်ဘၣ်ဝဲဒၣ် ပှၤနီၢ်ဆံးမ့ၢ်ဂ့ၤ, ပှၤနီၢ်ဒိၣ်မ့ၢ်ဂ့ၤ, ဒီးပှၤသးပှၢ်သ့ၣ်တဖၣ်မ့ၢ်ဂ့ၤန့ၣ် ပထံၣ်ဘၣ်လၢ ပသူဝဲဒၣ်အါဝဲဒၣ် social media သ့ၣ်တဖၣ် လၢအမ့ၢ်ဝဲဒၣ် phone သ့ၣ်တဖၣ်မ့ၢ်ဂ့ၤ, Facebook သ့ၣ်တဖၣ်မ့ၢ်ဂ့ၤ, အဝဲပသူအီၤအါ, ဒီးခီဖျိလၢပသူတၢ်သ့ၣ်တဖၣ်အံၤအါဝဲအဃိသတးန့ၣ် အဝဲန့ၣ်ပသးစဲ ဒီးပသးစဲ, ဒီးပဂဲၤအီၤကိးမုၢ်နံၤဒဲး, ဒီးတနံၤဘၣ်တနံၤန့ၣ် ပတၢ်သးစဲလၢ phone ဝဲအံၤအဖီခိၣ်န့ၣ် အါထီၣ်အါထီၣ်, တုၤဒၣ်လဲာ်လၢပကဘၣ်ဟဲဘူၣ်သကိးဘါသကိးယွၤ ဘူၣ်ထီၣ်ဘါထီၣ်ယွၤလၢ တၢ်လုၢ်ဟံၣ်စီဆှံအပူၤန့ၣ် ပသးပ့ၤနီၣ်အီၤသ့ဝဲဒၣ်အိၣ်ဒၣ်စ့ၢ်ကီး. အဃိသတးန့ၣ် ပသ့ၣ်ညါဘၣ်လၢ ပဝဲနၤယၤ လီၤလီၤဆီယနီၢ်ကစၢ်ဒၣ်ဝဲစ့ၢ်ကီးလီၤ. တဘျီတခီၣ် ပမ့ၢ်သးစဲဝဲဒၣ်တၢ်တခါခါဒီးပကွၢ်, ပကွၢ်ကွၢ်တုၤဒၣ်လဲာ် ပသးပ့ၤနီၣ်ပိာ်မံၤအီထံအိၣ်ဝဲဒၣ်. အဃိသတးန့ၣ် အဝဲန့ၣ်အလီၢ်အိၣ်လၢပကဘၣ်ဘှီဘၣ်က့ၤပသး ဖဲလၢပအိၣ်မူဒံးသးစၢ်ဆၢကတီၢ်န့ၣ် တၢ်ဆၢကတီၢ်လၢအအိၣ်ဒီးပှၤန့ၣ် ပကဘၣ်မၤလၢာ်အီၤဒ်လဲၣ်, ဒီးပကဘၣ်မၤတၢ်သ့ၣ်တဖၣ်လၢအကဲဘျုးကဲဖှိၣ်လၢပဂီၢ်ဒ်လဲၣ်န့ၣ် ပကဘၣ်ဆိကမိၣ်လီၤက့ၤပသးတဂၤဒီးကိးဒံကိးနီၢ်ဂၤဒဲးန့ၣ် အဝဲမ့ၢ်တၢ်အကါဒိၣ်လၢပဝဲနၤယၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တဘျီ ယဖးဘၣ်ဝဲဒၣ်လံာ်ဖိတဘ့ၣ် တံၤသကိးဖိအိၣ်ဝဲဒၣ်ခံဂၤ, ဒီးတံၤသကိးဖိခံဂၤန့ၣ် အဝဲခံဂၤန့ၣ် လဲၤသကိးအီၣ်သကိး, ဒီးရ့လိာ်သကိးအသးလီၤ. ဒီးမ့ၢ်လဲၤန့ၣ်လဲၤဒ်သိးလီၤ, ထီၣ်ကၠိစ့ၢ်ကီးလဲၤဝဲဒ်သိးလီၤ. ဒီးတုၤမ့ၢ်လၢ အိၣ်ဘှံးနံၤအဆၢကတီၢ်လၢအဝဲသ့ၣ်တဖၣ်ကဟဲဘါယွၤအဆၢကတီၢ်န့ၣ် တဂၤန့ၣ်လဲၤတခွဲအီၣ်ညၣ်, တဂၤန့ၣ်ဟဲဘါယွၤ. ဒီးဖဲလၢအလဲၤတခွဲအီၣ်ညၣ်တဂၤန့ၣ် ဖဲလၢအဝဲခွဲအီၣ်ညၣ်အဆၢကတီၢ်န့ၣ် တဲဝဲဒၣ် ခဲအံၤမ့ၢ်နီၢ် ယတံၤသကိးဖိတဂၤန့ၣ် လဲၤဘါယွၤန့ၣ် အဝဲန့ၣ်ကမၤန့ၢ်ဘၣ်ပသ့ကစၢ်ယွၤအကလုၢ်ကထါသ့ၣ်တဖၣ်အါကံလီၤနီၢ်. တၢ်ဝဲန့ၣ်သးခွဲအီၣ်ဖဲအံၤန့ၣ် သးတၢ်တန့ၢ်အနီတမံၤဘၣ်. ဒီးလၢအလဲၤဘါယွၤတဂၤန့ၣ် လဲၤဆ့ၣ်နီၤကနၣ်ဝဲဒၣ် ကစၢ်ယွၤကလုၢ်ကထါန့ၣ် အဝဲဆိကမိၣ်ဝဲ, အ့ ယဟဲဘါယွၤမ့ၢ် အဝဲန့ၣ်တသးစဲလၢတၢ်ဘါယွၤဘၣ်. မ့ၢ်တခီန့ၣ် အဝဲသးစဲဒၣ်လၢအသကိးတဂၤတၢ်လဲၤခွဲအီၣ်ညၣ်လီၤ. အ့ ယဲဒ်ယဟဲမၤလၢာ်တၢ်ဆၢကတီၢ်, ယသကိးတဂၤန့ၣ် လဲၤခွဲအီၣ်ညၣ်န့ၣ် အညၣ်ဖိကန့ၢ်အါကံလီၤ. လၢနဂၤန့ၣ်ဆိကမိၣ်ဝဲ အတံၤသကိးဒ်န့ၣ်, အတံၤသကိးလၢတဂၤန့ၣ်ဆိကမိၣ်ဝဲဒၣ်အဂ့ၢ်ဒ်န့ၣ်, နီၢ် အဝဲန့ၣ်တဘျီတခီၣ်အိၣ်ထီၣ်လၢပသးပူၤနီၢ်. အဃိသတးန့ၣ် ပဝဲသ့ၣ်တဖၣ်ပသုတမ့ၢ်ကီ ပှၤဒ်န့ၣ်စ့ၢ်တဂ့ၤဘၣ်နီၢ်. ပကမ့ၢ်ပှၤသ့ၣ်တဖၣ်လၢဟဲ ဒီးပာ်ဖှိၣ်ထီၣ်ပသးလၢသူၣ်လၢသး ဒီးပကဒိကနၣ်ဝဲဒၣ် ကစၢ်ယွၤကလုၢ်ကထါအတၢ်မ့ၢ်တၢ်တီသ့ၣ်တဖၣ်လၢအသိၣ်လိနဲၣ်ယုၤပှၤသ့ၣ်တဖၣ်န့ၣ် မ့ၢ်တၢ်ကါဒိၣ်အရ့ဒိၣ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 6 အဆၢဖိ 33, မ့မ့ၢ်ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်နီၢ်. ပကဘၣ်ဃုဆိယွၤလီၤ. ပဝဲခဲအံၤန့ၣ် ပသူဝဲဒၣ် social media ပသူအါဒီး Facebook သ့ၣ်ဆၢ ပသူခဲအံၤန့ၣ် ပသူသ့ကိးဂၤဒဲးနီၢ်. စးထီၣ်လၢဖိသၣ်သးစၢ်သးပှၢ်န့ၣ် ပသူအီၤသ့ကိးဂၤဒဲး. အဃိသတးန့ၣ် တချုးလၢပဖီၣ်ထီၣ် phone န့ၣ် လၢပဂဲၤထၢၣ်လၢ ပဂဲၤထၢၣ်တဘျီဃီန့ၣ် ပဃ့ဘါထုကဖၣ်ဆိတၢ်လၢကစၢ်ယွၤအအိၣ်ဂၤနီၢ်. ဒီးတချုးဖဲလၢပမံမ့ၢ်ဂ့ၤ, ပလဲၤတၢ်မ့ၢ်ဂ့ၤ, ပမၤတၢ်မ့ၢ်ဂ့ၤစ့ၢ်ကီး ပရ့ဒီးကစၢ်ယွၤလၢဆိ ဂၤဝဲန့ၣ် ပကဆိကမိၣ်လီၤက့ၤဒီးပကဒုးသ့ၣ်နီၣ်ထီၣ်လိာ်သကိးက့ၤပသးနီၢ်. အဃိသတးန့ၣ် တဘျီတခီၣ်ပဝဲနၤယၤန့ၣ် လၢပဂဲၤထၢၣ်တဘျီဃီဒီးပဖီၣ်ထီၣ်ပ phone လီၤနီၢ်. အဃိသတးအဝဲဒၣ်အါမးအဃိသတးန့ၣ် ပကဘၣ်ပာ်လုၢ်ပာ်ပှ့ၤအဒိၣ်ကတၢၢ်ဒ်မ့ၢ်ဒၣ်ကစၢ်ယွၤလီၤနီၢ်. အဃိသတးန့ၣ် ခဲအံၤန့ၣ်ပထံၣ်ဘၣ်လၢသူၣ်ဘီၣ်သးစၢ်သ့ၣ်တဖၣ် လၢအသူဝဲဒၣ် Facebook သ့ၣ်တဖၣ် ကိးဒံကိးနီၢ်ဂၤဒဲးန့ၣ် ပထံၣ်ဘၣ်အါတက့ၢ်လၢ ပပာ်လုၢ်ပာ်ပှ့ၤဝဲဒၣ် phone သ့ၣ်တဖၣ်အါန့ၢ်ဒံးပာ်ဒိၣ်ဝဲဒၣ်ကစၢ်ယွၤ, အဝဲပထံၣ်ဘၣ်ဝဲဒၣ် လၢလၢပှဲၤပထံၣ်ဘၣ်ဝဲဒၣ်အဃိသတးန့ၣ် အလီၢ်အိၣ်လၢပဝဲပတၢ်အိၣ်မူအပူၤန့ၣ် ပကဘၣ်ပာ်ဒိၣ်ဝဲဒၣ်ကစၢ်ယွၤစ့ၢ်ကီးန့ၣ်လီၤ. အဃိသတးလၢ ပဝဲနၤယၤသ့ၣ်တဖၣ် လၢပမုၢ်နံၤမုၢ်သီ ပဝဲနၤယၤသ့ၣ်တဖၣ် ပကအိၣ်မူဘၣ်ဆံးအံၣ်ဆံးထၢဒ် ပတသ့ၣ်ညါနီတဂၤဘၣ်. အဃိသတးန့ၣ် လၢပကဘၣ် ပတၢ်အိၣ်မူအပူၤ ပကဘၣ်ပာ်ဒိၣ်ယွၤန့ၣ် အဝဲအံၤ မ့ၢ်တၢ်ကါဒိၣ်တၢ်ရ့ဒိၣ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်ကတိၤဖိအိၣ်ဝဲဒၣ်တဖျၢၣ်, ဖဲလၢပဖိသၣ်ဂၤ ပဖံဖုသ့ၣ်တဖၣ်တဲယုာ်န့ၢ်ပှၤ, တၢ်လၢပှၤကညီတဂၤန့ၣ် နမံၤမံဟးဂီၤန့ၣ် ဟးဂီၤန့ၣ်နကစၢ်ဒီတဂၤလီၤ. အဃိသတးန့ၣ် ပဝဲသ့ၣ်တဖၣ်ပတၢ်အိၣ်မူ ပမံၤမံဟးဂီၤန့ၣ် ဟးဂီၤန့ၣ်ပကစၢ်ဒီတဂၤလီၤ. ပတၢ်အိၣ်မူနီၤ ပအိၣ်မူ ပမ့ၢ် ပအိၣ်မူမ့ၢ်တဘၣ်ဝဲဒၣ် ပှၤဂၤအသး ပှၤမ့ၢ်တဲပှၤန့ၣ် ထဲပမံၤဖိတဖျၢၣ်န့ၣ် ပှၤဟးစိာ်အဖျိလၢတၢ်လီၢ်န့ၣ် အိၣ်ဝဲဒၣ်အါပူၤ, အဃိသတးထဲနကစၢ်န့ၣ် ပှၤမ့ၢ်တထံၣ်ဘၣ်န့ၣ် နမံၤဖိတဖျၢၣ်န့ၣ် သီၣ်န့ၢ်ပှၤနၢ်ဟူခဲလၢာ်လံ. အဃိသတးန့ၣ် ထဲနမံၤဖိတဖျၢၣ်န့ၣ် မၤဟးဂီၤန့ၢ်နကစၢ်ဒီတဂၤ အဝဲအိၣ်ဝဲဒၣ် ဖဲလၢမိၢ်ပၢ်ဖံဖုသ့ၣ်တဖၣ် အဝဲမ့ၢ်သိၣ်လိနၢ်ယိၤပှၤထီဘိ အဝဲတဲန့ၢ်ပှၤတၢ်ကတိၤဖိတဖျၢၣ်ညါအံၤ ထီဘိဒီးပနၢ်ဟူဘၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီး ပကဘၣ်အိၣ်မူ ပကဘၣ်ပာ်ဖျါထီၣ်ပလုၢ်ပလၢ်သကဲးပဝးလၢအဂ့ၤန့ၣ် အဝဲမ့ၢ်တၢ်ရ့ဒိၣ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, ယဖးဘၣ်ဝဲဒၣ်လံာ်တဘ့ၣ်သရၣ်တဂၤန့ၣ်စံးဝဲဒၣ်, ပှၤကညီတဂၤအတၢ်အိၣ်မူန့ၣ်ဒီး ပအိၣ်မူဘၣ်လၢ ကလီၤဝါဖိအလံာ်မဲာ်ဖျၢၣ်ဖိခံဖျၢၣ်အပူၤန့ၣ်လီၤ. ဒီးကလီၤဝါဖိအလံာ်မဲာ်ဖျၢၣ်ဖိခံဖျၢၣ်န့ၣ်မ့ၢ်ဝဲဒၣ် B ဒီး D နီၤ. B န့ၣ် bold လၢမ့ၢ်ဝဲဒၣ် တၢ်အိၣ်ဖျဲၣ်, D န့ၣ် dash မ့ၢ်ဝဲဒၣ်တၢ်သံမ့ၢ်နီၤ. ဒီး B ဒီး D ခံဖျၢၣ်အကြားန့ၣ် အိၣ်ဝဲဒၣ် C, C လၢမ့ၢ်ဝဲဒၣ် Christ နီၤ, လၢမ့ၢ်ဝဲဒၣ်ကစၢ်ခရံာ်နီၤ. အဃိသတးန့ၣ် ဖဲလၢပအိၣ်ဖျဲၣ်ဒီးတုၤလၢပသံန့ၣ် လၢတၢ်ဘၢၣ်ကဝီၤန့ၣ် ကစၢ်ယွၤန့ၣ်ပၢပှၤ, အဃိသတးန့ၣ် ကစၢ်ယွၤန့ၣ်အဲၣ်ဒိးဝဲဒၣ်လၢ ပကဘၣ်သ့ၣ်ညါအီၤ ဒီးပကဘၣ်အိၣ်မူန့ၣ်တၢ်ဘၣ်အသးအဃိသတးန့ၣ် အဝဲန့ၣ် အဝဲဟ့ၣ်ဒိဟ့ၣ်တဲာ်ပှၤလၢတၢ်ကွဲးဖိဝဲအံၤတခါစ့ၢ်ကီးန့ၣ်လီၤ. အဃိသတးန့ၣ် ဒ်သိးလၢကစၢ်ခရံာ် အဝဲကပၢပသူၣ်ပသးအဂီၢ်န့ၣ် ပဝဲနၤယၤသ့ၣ်တဖၣ်စ့ၢ်ကီး ပကဘၣ်အိၣ်မူဒီးရ့လိာ်ပသးဒီးယွၤထီဘိန့ၣ် အဝဲမ့ၢ်တၢ်ကါဒိၣ်စ့ၢ်ကီးန့ၣ်လီၤ. ပမ့ၢ်တပာ်ဒိၣ်ယွၤဒ်လၢပတၢ်အိၣ်မူအပူၤ ပပာ်လီၤဖီတၢၣ်သ့ၣ်တဖၣ် ဒ်ကမ့ၢ်တၢ်ကလီကလီလၢပဂီၢ်စ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲလီၤ. ဒ်ပမ့ၢ်သူၣ်ဘီၣ်သးစၢ်သ့ၣ်တဖၣ်အသိးလီၤ. ယအဲၣ်ဒိးဟ့ၣ်ဂံၢ်ဘါက့ၤလၢယတၢ်အုၣ်သး ဖဲလၢယထီၣ်လံာ်စီဆှံကၠိအခါ, ပထီၣ်လံာ်စီဆှံကၠိအခါန့ၣ်ဒီး ဖဲလၢသရၣ်မုၣ်ဘၣ်တဲဝဲဒၣ် ပကဘၣ်ဖံးဝဲဒၣ် တၢ်ဒိးစဲးအဆၢကတီၢ်, ဒီးပကဘၣ်ဖံးဝဲဒၣ်ဒိးစဲးအခါန့ၣ် တမ့ၢ်ဝဲတၢ်လၢအကီပသံးဘၣ်. မ့ၢ်ဒၣ်ပကဘၣ်ဖံးဝဲဒၣ် တၢ်ဒိးစဲးန့ၣ်မ့ၢ်ဒၣ်လံာ်စီဆှံအခိၣ်တီလၢအမ့ၢ်ဝဲဒၣ်ပယီၤကျိာ်ဒီးပှၤကညီကျိာ်ဒီးကလီၤဝါကျိာ် တၢ်သၢခါ, ပကဘၣ်ယီၤဖံးလံာ်စီဆှံအသီအလီၢ်လံၤခံခါလၢာ်ကၢ, ဒီးဖဲန့ၣ်ယတဲ ယပာ်လီၤယသးဘၣ်နီၤ, ယတဲ အိ မ့မ့ၢ်လၢတၢ်ဝဲအံၤခါဒၣ်ယဖးဘၣ်လီၤန့ၣ်နီၤ. ဒီးယဖးအီၤ ဒီးယကွဲးဘံၣ်မဲာ်အီၤ အဝီတဖးအဝီ, ဒီးယမ့ၢ်ဘၣ်တဲန့ၣ် ယဟဲက့ၤစ့လိအီၤလၢဟံၣ်, ယကွဲးဘံၣ်မဲာ်အီၤ ယက့ၤစံးန့ၣ်တကမၣ်နီတဖျၢၣ်ဘၣ်. ဒီးယဒွးလီၤ မ့မ့ၢ်လၢအံၤခါန့ၣ် လၢယဂီၢ်န့ၣ်သးလ့လီၤတၢ်, ယထီၣ်ကၠိဂၤယတဲ ပဟံးဝဲဒၣ် geography major န့ၣ် ဖးဘံၣ်မဲာ်ပသံလံဒီတမျက်နှာန့ၣ် ယတဲ တမျက်နှာမးန့ၣ်ဒၣ် ယမးလီၤ. အဃိသတးန့ၣ် ယတဲ ပဖးပသံနီၣ်လၢအမျက်နှာ အါပသံဘၣ်နီၤ, မ့မ့ၢ်လၢတၢ်ဝဲန့ၣ်လၢယဂီၢ်န့ၣ် အ့စ့လီၤနီၤ. ဒီးယဖးလီၤ, ဒီးယဖးဒီးယကွဲးဘံၣ်မဲာ်ဒီးယတၢ်ဘၣ်လီၤ. ဒီးဖဲလၢယဘၣ်လဲၤဟါခီ 2 နၣ်ရံၣ် ပှၤဒိးစဲးအဆၢကတီၢ်န့ၣ် ယဒွးလီၤ ညီလၢယဂီၢ်လီၤမး, တၢ်န့ၣ် တၢ်လၢယအဲၣ်ဒိးတဲန့ၣ်မ့ၢ်ဒၣ်တၢ်လၢယတပာ်ဒိၣ်ယွၤလီၤ. ဒီးဖဲန့ၣ် ပှၤကဖံးတၢ်ဒိးစဲးအဆၢကတီၢ် ပှၤတဲနဖးဘၣ်ယၤ ယသကိးကျါစး ယတဲ အ့စ့ ယတတဲဆၢနီတမံၤ ဒွးလီၤ အ့စ့လီၤဘၣ်နီၤ, တၢ်ယကွဲးလိလၢဟံၣ် ယမၤဘၣ် ယက့ၤစံးတကမၣ်နီတဖျၢၣ်. ဒီးဖဲလၢတၢ်ဒိးစဲးအဆၢကတီၢ်သရၣ်မုၣ်ဟ့ၣ်လီၤမညီ အ phone လၢပှၤကဒိးစဲးဝဲဒၣ် ပှၤကဖံးဝဲဒၣ်ဆၢကတီၢ်နၣ်ရံၣ်ဖီဘၣ်တဘျီဃီန့ၣ် ယဖံးအီၤ ယသးဖံးလီၤဆၢကတီၢ်န့ၣ် ယစုဒ့န့ၣ်ကနိးထီၣ်ပာ်သံလီၤ. ယစုဒ့ခါန့ၣ်ကနိးလီၤ automatic ကစၢ်ကနိးထီၣ်လီၤ. ယဖံးစၢ်မံၤပှဲၤန့ၣ် တကနိးဒံးစၢ်နီတဘျီဘၣ် ဒီးယစုဒ့ခါန့ၣ်ကနိးပာ်သံန့ၣ်, ဒီးဝံၤတတဲဝဲယဖးဃာ်ပသံလံတခါန့ၣ် လၢယခိၣ်နူာ်လၢပူၤတဖျၢၣ်န့ၣ် ကဟါမၢ်လၢဖြါကနၣ်လီၤ. ယတသး ယတသ့ၣ်နီၣ်ထီၣ်လၢနီတဖျၢၣ်လၢၤ. အိၣ်ပသံဒီတီၤန့ၣ် ယအိၣ်န့ၣ် ယအိၣ်လၢရှ့တၢ်မ့ၢ်နီၤ, ယအိၣ်လၢပှၤမဲာ်ညါကိၢ်တၢ်ဒီးယထီၣ်ကၠိန့ၣ်, ဒီးဖဲန့ၣ် ယအိၣ်ပသံဒီတီၤ ယကပၢၤယွၤကန့ၢ်ယွၤ ယတဟ့ၣ်တၢ်တခီၣ်တၢ်မၤသးဒီးယၤဒ်လဲၣ်နီၤ. မ့ၢ်ယတဃ့ဘါထုကဖၣ်ဆိတၢ်န့ၣ်, ဘၣ်ဖဲန့ၣ်ယသ့ၣ်ညါလီၤယသး အိ တၢ်ဝဲဒ် တၢ်လၢယဂီၢ်လီၤ. ဒီးဖဲန့ၣ် ယဒိးစဲးဝံၤ ဒီးဝဲဟဲဟံၣ်အမါန့ၣ် ပှၤဂၤန့ၣ်အတၢ်ကမၣ်န့ၣ် ကမၣ်ဒၣ်တဖျၢၣ်ခံဖျၢၣ်လီၤ. လၢပှၤဂၤကျါ ယတၢ်ကမၣ်ပသံနီတဖျၢၣ်တဆံ, ယတဲဟ့ၣ် ယဖံးပသံစၢ်မံၤပှဲၤန့ၣ် ယတၢ်တကမၣ်ပူၤနီတဘျီ ယအိၣ်လၢရှ့တၢ်န့ၣ် ယစလိပီန့ၣ် ဘၣ်ကိးဘျီဒဲးလီၤ. ယမ့ၢ်သးတဲတၢ်ကတိၤလၢာ်န့ၣ် ဟ့ၣ် တဘျီန့ၣ် ယတၢ်ကမၣ်ပသံနီထဲတခါ, ဟ့ၣ် တၢ်ဝဲဒ်မ့ၢ်ဒၣ်လၢယတပာ်ဒိၣ်ကစၢ်ယွၤလီၤနီၤ. အဝဲန့ၣ် ပကဘၣ်ပာ်ဒိၣ်ကစၢ်ယွၤ ပသးပ့ၤနီၣ်လၢပရ့ဒီးကစၢ်ယွၤလၢတၢ်ထုကဖၣ်အဃိသတးန့ၣ် အဆၢန့ၣ်ဖျါထီၣ်ဝဲဒၣ်တဘျီဃီစ့ၢ်ကီးန့ၣ်လီၤ. အဃိသတးန့ၣ် ပဝဲသူၣ်ဘီၣ်သးစၢ်ကိးဒံကိးနီၢ်ဂၤဒဲး ပသုတမ့ၢ်ပှၤသ့ၣ်တဖၣ်လၢပာ်ဒိၣ်လီၤအသးတဂ့ၤနီၤ. ပကပာ်ဒိၣ်ဝဲဒၣ်ကစၢ်ယွၤ, ပကပျဲကစၢ်ယွၤလဲၤတၢ်ဒီးပှၤလၢပတၢ်အိၣ်မူအပူၤန့ၣ် မ့ၢ်တၢ်ကါဒိၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီ, မူဒီးမၤယွၤအတၢ်ဖဲတၢ်သ့အိၣ်ဒီးနၤတက့ၢ်. မူဒီးမၤယွၤအတၢ်ဖဲတၢ်သ့အိၣ်ဒီးနၤတက့ၢ်. ဖဲလၢပအိၣ်မူအခါဒီး ပကဘၣ်မၤသကိးတၢ်လၢအဂ့ၤကတၢၢ်လီၤ. ပအဲၣ်ဒိးအိၣ်မူအနံၣ် 100 နံၣ်, တဘျီတခီၣ်မးပကအိၣ်မူဘၣ်လီၤ. တဘျီတခီၣ်ဘၣ်လၢနံၣ်အစှၤန့ၣ် ပသးသမူန့ၣ်လီၤမၢ်ဝဲဒၣ်ကသ့လီၤ. အဃိသတးန့ၣ်လၢ ပတၢ်အိၣ်မူဆံးစှၤကတီၢ်န့ၣ် ပကဘၣ်မၤသကိးတၢ်လၢအဂ့ၤကတၢၢ်, ဒီးပကဘၣ်မၤသကိးတၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သးစ့ၢ်ကီးလီၤ. လံာ်ယိၤဟၣ်အဆၢဒိၣ် 6 အဆၢဖိ 7 ပထံၣ်ဘၣ်ဝဲဒၣ်ဖဲန့ၣ်ဖိသၣ်တဂၤ အဝဲဟ့ၣ်လီၤဝဲဒၣ်ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်ဆူခရံာ်အအိၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ဖိသၣ်ဝဲန့ၣ်ပသ့ၣ်ညါဘၣ် တၢ်လၢအအိၣ်ဒီးအီၤမ့ၢ်ဒၣ်တၢ်ဆံးဆံးလီၤ. ပှၤအါဂၤဝဲန့ၣ် အဝဲမ့ၢ်ဆိကမိၣ်လၢယမ့ၢ်ဟ့ၣ်လီၤယတၢ်ဝဲန့ၣ် ပှၤအီၣ်ကလၢအီၣ်ဧါနီၤ. အဝဲန့ၣ် လၢတၢ်ဆိကမိၣ်ဝဲန့ၣ်တအိၣ်လၢအန့ၣ်အခိၣ်နူာ်ပူၤဘၣ်နီၤ. မ့ၢ်တခီန့ၣ် ခီဖျိလၢတၢ်အဲၣ်အတၢ်ဟ့ၣ်ဒီး ဟ့ၣ်လီၤဝဲဒၣ်ဒီးပသ့ၣ်ညါဘၣ်လၢ ပှၤဂီၢ်မုၢ်သ့ၣ်တဖၣ်န့ၣ် အီၣ်ဘၣ်အီဘၣ်ဝဲဒၣ် တုၤဒၣ်လဲာ်အဘျဲၣ်အစဲးသ့ၣ်တဖၣ်န့ၣ် အိၣ်တ့ၢ်ဒံးဝဲ. အဝဲမ့ၢ်ဒၣ်လၢဖိသၣ်တဂၤအတၢ်ဟ့ၣ်အဃိ အဝဲသးအိၣ်အတၢ်ဟ့ၣ်တၢ် မ့မ့ၢ်တခီန့ၣ် အဝဲတကွၢ်တၢ်လၢ ပကတဲဒ်လဲၣ် တၢ်ပှၤကညီအါဂၤဝဲအံၤဘၣ်နီၤ ပမ့ၢ်တဟ့ၣ်န့ၣ် တၢ်ဝဲန့ၣ် ပှၤအီၣ်တလၢအီၣ်ဘၣ် ပမ့ၢ်တဟ့ၣ်သ့သ့လီၤ. တနီၤနီၤန့ၣ်တဟ့ၣ်ဝဲတဘူၣ်ဘၣ်. ဘၣ်မနုၤယတၢ်လီၤစှၤဖိလီၤန့ၣ် ယမ့ၢ်ဟ့ၣ်ပှၤဝဲန့ၣ် အီၣ်ကလၢအီၣ်ဧါစ့ၢ် အဝဲတၢ်ဆိကမိၣ်လၢဒ်အံၤန့ၣ်တအိၣ်ဘၣ်. မ့ၢ်တခီန့ၣ် အဝဲသးအတၢ်ဆိကမိၣ်လၢအဂ့ၤတခီပၤန့ၣ် နုာ်လၢအဝဲအသးပူၤဒီးအဝဲန့ၣ် ဟ့ၣ်ဝဲဒၣ်တၢ်ဟ့ၣ်စံးဖိဝဲအံၤန့ၣ် ပသ့ၣ်ညါဘၣ်လၢ ကဲထီၣ်မးတၢ်အုၣ်သးလၢပဝဲယွၤပှၤဂီၢ်မုၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 24, sorry, လံာ်မးသဲအဆၢဒိၣ် 25 အဆၢဖိ 14 တုၤလၢ 30 ဖဲန့ၣ်စ့ၢ်ကီး ပကထံၣ်ဘၣ်ဝဲဒၣ် ကုၢ်သၢဂၤအဂ့ၢ်လီၤ. တဂၤန့ၣ်မၤန့ၢ်ဝဲဒၣ် 5 တၤလၢ်, ဒီးခံဂၤတဂၤန့ၣ်မၤန့ၢ်ဝဲဒၣ် 2 တၤလၢ်, သၢဂၤတဂၤန့ၣ် 1 တၤလၢ်. ဒီးပမ့ၢ်ကွၢ်တၢ်ဒိဖိတခါဝဲအံၤန့ၣ် ကဲထီၣ်မးဒိကွၢ်လၢပဂီၢ်လီၤ. 5 တၤလၢ်တဂၤအံၤန့ၣ် အဝဲဂုာ်ကျဲးစၢးဒီးမၤအါထီၣ်ဝဲ, ဒီးဒ်န့ၣ်အသိး 2 တၤလၢ်တဂၤစ့ၢ်ကီး အဝဲဂုာ်ကျဲးစၢးဒီးမၤအါထီၣ်ဝဲ, ဘၣ်ဆၣ်သနာ်က့လၢ 1 တၤလၢ်တဂၤန့ၣ် တပာ်လုၢ်ပာ်ပှ့ၤဘၣ် မ့ၢ်တခီန့ၣ်ခူၣ်လီၤဝဲ. အဃိသတးန့ၣ် ပသ့ၣ်ညါဘၣ်လၢအတၢ်အိၣ်မူအလုၢ်အပှ့ၤသ့ၣ်တဖၣ်န့ၣ် အိၣ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတး ပမ့ၢ်ကွၢ်ဝဲဒၣ်တၢ်ဒိဖိတခါန့ၣ် ပဝဲနၤယၤသ့ၣ်တဖၣ် ကိးဒံကိးနီၢ်ဒဲး ပမ့ၢ်က့ၤဆိကမိၣ်လီၤက့ၤအီၤလီၤတံၢ်လီၤဆဲးန့ၣ် ပကဒိးန့ၢ်ဘၣ်ဝဲဒၣ်တၢ်မၤလိအါမးလၢပဂီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပှၤတနီၤနီၤအဝဲ အတၤလၢ်ဖိသ့ၣ်တဖၣ်အိၣ်ကစီဒီ ဘၣ်ဆၣ်သနာ်က့ ခီဖျိလၢအဝဲသ့ၣ်တဖၣ်မဲာ်ဆှးတၢ် ဒီးထီၣ်လၢတၢ်မဲာ်ညါတဘူၣ်, ဒီးတဘျီတခီၣ် ခီဖျိလၢအဝဲသ့ၣ်တဖၣ်ပျံၤတၢ်ဖုးတၢ်ဒ်န့ၣ်စ့ၢ်အိၣ်အဃိသတးန့ၣ် အဝဲသ့ၣ်တဖၣ်န့ၣ် တပာ်ဖျါထီၣ်တၤလၢ်ဝဲဒၣ်စ့ၢ်ကီးလီၤ. ပှၤတနီၤနီၤ ခီဖျိလၢတၤလၢ်အဖီခိၣ်န့ၣ် အဝဲသ့ၣ်တဖၣ်သူလီၤအသးဒီးမၤဝဲဒၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပသရၣ်ဖးဒိၣ်လၢအမ့ၢ်ဝဲဒၣ် Father Muller အဝဲနီၢ်ကစၢ်ဒၣ်ဝဲတဲဝဲဒၣ် တၢ်သးခုကစီၣ်အတၢ်ဖံးတၢ်မၤန့ၣ် ပကဘၣ်မၤအီၤပိာ်ပိာ်သးသးလီၤ. အဃိသတးန့ၣ် ပမ့ၢ်မၤလၢအကွဲးတံၢ်အကွဲးတံၢ်န့ၣ် အဝဲတမ့ၢ်ဘၣ်ဘၣ်နီၤ. ပကဘၣ်မၤအီၤပိာ်ပိာ်သးသးမး ပဂီၢ်န့ၣ်ကဲထီၣ်တၢ်ဘျုးတၢ်ဖှိၣ်စ့ၢ်ကီးန့ၣ်လီၤ. ဒီးပနီၢ်ကစၢ်ဒၣ်န့ၣ် ပမ့ၢ်ပာ်လီၤပသးလၢဝးဖိတဖျၢၣ် ကစၢ်ယွၤန့ၣ် ပမ့ၢ်ပာ်လၢနီၣ်ဂံၢ်တၢလၢအမ့ၢ်ဝဲဒၣ် တံၢ်န့ၣ် ကကဲထီၣ်ဝဲဒၣ် 10 အဃိသတးန့ၣ် ပနီၣ်ဂံၢ်န့ၣ် ကအါထီၣ်အါထီၣ်ဝဲဒၣ်လီၤ. ပမ့ၢ်ပာ်ကစၢ်ယွၤလၢ ခံ ပမ့ၢ်ပာ်ကစၢ်ယွၤလၢသၢန့ၣ် နီၣ်ဂံၢ်ဝဲန့ၣ် အါထီၣ်အါထီၣ်ဝဲဒၣ်စ့ၢ်ကီးန့ၣ် အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်န့ၣ် ပကဘၣ်ပာ်ဖှိၣ်မၤသကိးတၢ်ဒီးကစၢ်ယွၤမး ပတၢ်အိၣ်မူန့ၣ် ကကဲထီၣ်လိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ဂ့ၢ်ခံဘီတဘီဖိစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီလၢအမ့ၢ်ဝဲဒၣ် မ်ပကကွဲးတ့ၢ်ပတၢ်စံၣ်စိၤတဲစိၤအဂ့ၤကတၢၢ်ဖဲပအိၣ်မူအခါန့ၣ်တက့ၢ်. မ်ပကကွဲးတ့ၢ်ပတၢ်စံၣ်စိၤတဲစိၤအဂ့ၤကတၢၢ်ဖဲပအိၣ်မူအခါန့ၣ်တက့ၢ်. ပမ့ၢ်ကွၢ်ဝဲဒၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအဝဲသ့ၣ်တဖၣ်ပာ်တ့ၢ်န့ၢ်ပှၤအတၢ်စံၣ်စိၤတဲစိၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးလၢအကျါန့ၣ် ပကထံၣ်ဝဲဒၣ်ပဖု သရၣ်ဒိၣ်မူလၢၢ်သ့ၣ်တဖၣ်မ့ၢ်ဂ့ၤ, ပဖုသးပၠူၣ်သ့ၣ်တဖၣ်မ့ၢ်ဂ့ၤ, ဒီးပသ့ၣ်ညါဘၣ်လၢ ကညီလၢပကီၢ်ကညီဒီကလုာ်အဂီၢ်န့ၣ် ထီဘိန့ၣ်မ့ၢ်ဝဲဒၣ် စီၤပၤအူကၠံ အဝဲသ့ၣ်တဖၣ် ပမ့ၢ်ကွၢ်အဝဲသ့ၣ်တဖၣ် အတၢ်အိၣ်မူသကဲးပဝးအတၢ်စံၣ်စိၤတဲစိၤသ့ၣ်တဖၣ်န့ၣ် ကဲထီၣ်မး တၢ်ကွၢ်လိလၢပဝဲသ့ၣ်တဖၣ်အဂီၢ်, အဝဲအိၣ်ဒီးအတၢ်စံၣ်စိၤတဲစိၤ မ့ၢ်သံဘၣ်ဆၣ်န့ၣ် အဝဲသ့ၣ်တဖၣ်န့ၣ် ပသ့ၣ်ညါဘၣ်အတၢ်ကတိၤဒံးတၢ်ဒီးပှၤတုၤလၢမုၢ်မဆါတနံၤအံၤ အဝဲပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. သရၣ်စံယၣ်စီၤကၠံ အဝဲအတၢ်ကွဲးဖိတခါ ဒီးအဝဲန့ၣ် ပက့ၤ translate က့ၤအီၤလၢပှၤကညီကျိာ်ဘၣ်နီၤ, အဝဲကွဲးဒ်လဲၣ်န့ၣ် ခီဖျိလၢပဝဲအဃိန့ၣ် တၢ်လီၢ်လၢပဟဲအိၣ်ဖျဲၣ် ပတၢ်အိၣ်ဆိးအလီၢ်န့ၣ် ပကဘၣ်ဒိၣ်ထီၣ်ထီထီၣ်ဝဲဒၣ်စ့ၢ်ကီးန့ၣ်လီၤ. ခီဖျိလၢပဝဲအဃိန့ၣ် ပပှၤကလုာ် ပလံာ်ပလဲၢ် ကဘၣ်ဒိၣ်ထီၣ်ထီထီၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်တၢ်ကွဲးဖိဝဲန့ၣ် ဖဲပတုာ်အိၣ်တၢ်လီၢ်န့ၣ် ပကဘၣ်ဂုာ်ကျဲးစၢး, ဒီးတကးဒံးဘၣ် ဖဲပတုာ်အိၣ်တၢ်လီၢ်န့ၣ် ပမ့ၢ်တဲတၢ်ဒိၣ်ကတၢၢ်န့ၣ် ပကဘၣ်ကဲထီၣ်ဝဲဒၣ်တၢ်ဆိၣ်ဂ့ၤလၢပှၤဂၤအဂီၢ်စ့ၢ်ကီးန့ၣ်လီၤ. သရၣ်ဒိၣ် Doctor စၢ်မံထွး ဝဲစံးဝဲဒၣ်တၢ်ကတိၤဖိတဲဝဲဒၣ်လၢ တၢ်ဆၢကတီၢ်န့ၣ် ပသုတမၤလၢာ်အီၤတဂ့ၤ, ပကဘၣ်ပာ်ကဲအီၤတက့ၢ်နီၤ. အဃိသတးန့ၣ် အဝဲတၢ်ဆၢကတီၢ်လၢအအိၣ်ဒီးပှၤ ပကဘၣ်ပာ်လုၢ်ပာ်ပှ့ၤအီၤလီၤ. အဃိလၢပဝဲပတၢ်အိၣ်မူအပူၤန့ၣ် အဝဲပာ်ဖျါထီၣ်ဝဲဒၣ် ပတၢ်စံၣ်စိၤတဲစိၤစ့ၢ်ကီးန့ၣ်လီၤ. ပတၢ်အိၣ်မူန့ၣ်မ့ၢ်ဝဲဒၣ်ပတၢ်စံၣ်စိၤတဲစိၤလီၤ. ပမ့ၢ်အိၣ်မူ ပမ့ၢ်ပာ်ဖျါထီၣ်ပသကဲးပဝးလၢအဂ့ၤန့ၣ် ပတၢ်စံၣ်စိၤတဲစိၤဝဲန့ၣ် ပှၤကတဲအီၤလၢအဂ့ၤလီၤ. ပမ့ၢ်အိၣ်မူ ပမ့ၢ်မၤတၢ်အၢတၢ်သီ, ပမ့ၢ်လူၤထဲပသး, ပမ့ၢ်မၤဖဲပသးန့ၣ် ပတၢ်စံၣ်စိၤတဲစိၤဝဲန့ၣ် ကကဲထီၣ်တၢ်လၢအတဂ့ၤတဘၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ် လၢမုၢ်ဟါဒီးကတီၢ်နၣ်ရံၣ်ဝဲအံၤ လၢတၢ်ဟ့ၣ်ဘါ လၢအမ့ၢ်ဝဲဒၣ်သးသမူအမုၢ်နံၤတဖၣ် ပ ပသးသမူအမုၢ်နံၤန့ၣ် တအိၣ်လၢပစုပူၤနီတဂၤဘၣ်. အဃိသတးန့ၣ် ထဲတမံၤန့ၣ် ပကဘၣ်ပာ်ဒိၣ်ဝဲဒၣ်ယွၤလၢပတၢ်အိၣ်မူအပူၤ, ခံမံၤတမံၤဧါန့ၣ် ပကဘၣ်မူဒီးမၤယွၤတၢ်မၤဖဲတၢ်သ့အိၣ်ဒီးပှၤ, ဒီးသၢမံၤတမံၤဧါန့ၣ် မ်ပကကွဲးတ့ၢ်ဝဲဒၣ်ပတၢ်စံၣ်စိၤတဲစိၤအဂ့ၤကတၢၢ်ဖဲလၢပအိၣ်မူအခါန့ၣ်တက့ၢ်. အဝဲအံၤမ့ၢ်ဒၣ် မုၢ်ဟါညါအံၤတၢ်ဂံၢ်ဘါတစဲးတက့ၢ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ ယွၤအကလုၢ်ကထါ ဒီးကဆိၣ်ဂ့ၤက့ၤ ပဝဲယွၤအပှၤမုၣ်ကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. တၢ်ဘျုး. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်ပသရၣ်မုၣ်မူဘှ့ၣ် လၢဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤ, မ်ယွၤအဘျုးအဖှိၣ်ထူထူတီတီကလီၤဘၣ်လၢနလိၤန့ၣ်တက့ၢ်. ခဲအံၤပကနၢ်ဟူဘၣ်တၢ်သးအုးလၢပကီၢ်တၢ်ခူကယၤကၠိဖိသ့ၣ်တဖၣ်အခါ အိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤဒိၣ်မးမုၢ်န့ၣ် မ့ၢ်ဝဲဒၣ်ပဝဲၢ်မုၣ် မူကပြုၢ်စဲးန့ၣ်လီၤ. လူၤထီၣ်က့ၤသကိးတမၤပူၤ, စီဆှံသ့တၢ်လၢပၢ်အိၣ်လၢမူခိၣ်, ပစံးဘျုးဘၣ်နၤဒိၣ်မး, မ့ၢ်အဂ့ၢ်ဒ်လဲၣ်, နပၢနဆှၢပှၤတကးဒံးဘၣ် နလုၢ်အီၣ်လုၢ်အီပှၤလၢပတၢ်အိၣ်မူသ့ၣ်တဖၣ်အပူၤ, ပှဲၤဒီးတၢ်အလီၢ်အကလုာ်ကလုာ်ဘၣ်ဆၣ်သနာ်က့န့ၣ်ဒီး ပတတုၤလၢတၢ်ဟးဂူာ်ဟးဂီၤနီတဂၤဘၣ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. တနံၤအံၤ ဒ်အမ့ၢ်ဝဲဒၣ်နမုၢ်နံၤခီၣ်ထံးစီဆှံတနံၤအသိး, ပဟဲဒီးဘူၣ်ထီၣ်ဘါထီၣ်ဘၣ်နၤ စးထီၣ်လၢဂီၤမုၢ်ထူၣ်, ဒီးတကးဒံးဘၣ်ဟါခီ, ဒ်အမ့ၢ်ဝဲဒၣ် စံးအံတၢ်ဘါ ကျဲးစၢးကရၢတၢ်ဘါအသိး, ပဘူၣ်ထီၣ်ဘါထီၣ်နၤ, ဒီးပဒိးန့ၢ်ဘၣ်စ့ၢ်ကီးနီၢ်သးတၢ်အီၣ်ဝံၤဝဲဒၣ်စ့ၢ်ကီးလံန့ၣ်လီၤ. ဒီးတကးဒံးဘၣ် ပသ့ၣ်ညါဘၣ်လၢပတၢ်အိၣ်မူအပူၤ, နဟ့ၣ်ပှၤတၢ်အါမးအကျါ, နဟ့ၣ်ဃုာ်စ့ၢ်ကီးပှၤကျိၣ်ဖိစ့ဖိသ့ၣ်တဖၣ်, လၢပကသူလၢ်အီၤလၢပဘီမုၢ် တၢ်သးခုကစီၣ်အပူၤမ့ၢ်ဂ့ၤ, တကးဒံးဘၣ်လၢပတၢ်အိၣ်မူ တၢ်သူတၢ်စွဲအဂီၢ်မ့ၢ်ဂ့ၤစ့ၢ်ကီးန့ၣ်လီၤ. ဟါဒီးဆၢကတီၢ်နၣ်ရံၣ်အံၤ ပဟဲဒီးဘူၣ်ထီၣ်ဘါထီၣ်နၤ, ပတဟဲထဲစုယၤခီဘၣ်, မ့ၢ်တခီ ပဟဲစိာ်က့ၤပတၢ်ဟ့ၣ်ဆံးဖိ လၢနခီၣ်ထံးမဲာ်ညါစ့ၢ်ကီးန့ၣ်လီၤ. တၢ်ဟ့ၣ်သ့ၣ်တဖၣ်အံၤ မ့မ့ၢ်တၢ်ဆံးတၢ်စှၤဘၣ်ဆၣ်သနာ်က့န့ၣ်ဒီး ပဆၢလၢနကသူလၢ်အီၤလၢနဘီမုၢ်တၢ်သးခုကစီၣ်အပူၤ, ဒီးနကမၤကဆှီထီၣ်အီၤ ကသ့ဝဲအဂီၢ်န့ၣ် ဆိၣ်ဂ့ၤမၤစၢၤက့ၤစ့ၢ်ကီးန့ၣ်တက့ၢ်. တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး စုဖိလၢဟ့ၣ်တၢ်ကိးခီဒဲး ကသ့မ့ၢ်ပှၤသ့ၣ်တဖၣ်လၢအဟ့ၣ်တၢ်အါထီၣ်ဆူညါ, ဒီးသုတသးမံထွဲလၢတၢ်ဟ့ၣ်တဂ့ၤ, မ့မ့ၢ်တခီကဟ့ၣ်လီၤဃုာ်စ့ၢ်ကီးနီၢ်ခိနီၢ်ကစၢ်အသးလၢကစၢ်ဘီမုၢ်တၢ်သးခုကစီၣ်အပူၤကသ့န့ၣ် ဆိၣ်ဂ့ၤမၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပဝဲကိးဒံးနီၢ်ဂၤဒဲး, ဒီးဆိၣ်ဂ့ၤက့ၤပတၢ်ဟ့ၣ်ဆံးဖိအံၤတက့ၢ်. လၢနဖိခွါယ့ၣ်ၡူးခရံာ်မံၤဒီးပလူၤထီၣ်က့ၤအီၤလၢနၤလီၤ. ပၢ်သးဘိစီဆှံယွၤလၢဝ့ၢ်မူခိၣ်ဧၢ, အၤမ့ၣ်. တၢ်ဘျုးနီၢ်မးန့ၣ်လီၤ. ပစံးဘၣ်ပကီၢ် တၢ်ခွဲးကယာ်ကၠိဖိသ့ၣ်တဖၣ်မ့ၢ်ဂ့ၤ, သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဟံးထီၣ်ကလုာ်ဖိလၢအမူ, ဒီးစံးဘၣ်ပဝဲၢ်မုၣ်လၢလူၤထီၣ်န့ၢ်ပှၤဒိၣ်မးပူၤန့ၣ်လီၤ. ခဲအံၤမ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိ, ဆိစံးဘၣ်ကစၢ်ယွၤ ဒ်ပဃ့တ့ၢ်အီၤအသိး ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအခီၣ်ထံးအခၢၣ်သးအကတၢၢ်လဲၤအသးဂ့ၤဂ့ၤဘၣ်ဘၣ်, ဒီးပစံးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါလၢလၢပှဲၤပှဲၤမ့ၢ်ဂ့ၤ, ပှၤလၢတီခိၣ်ရိၣ်မဲန့ၢ်ပှၤလၢ praise and worship သ့ၣ်တဖၣ်မ့ၢ်ဂ့ၤ, ပှၤလၢဒ့န့ၢ်ပှၤတၢ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးပစံးဘျုးဆိပာ်ပသရၣ်မုၣ်စ့ဒိၣ် လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးအဒိၣ်အါစံးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤ ပကသးဝံၣ်သကိးတၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤဒီး ပသရၣ်မုၣ်စ့ဒိၣ်ထူကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီး ပကရူၢ်သကိးကစၢ်ခရံာ်အတၢ်ထုကဖၣ်မ့ၢ်ဝံၤဒီး သးဝံၣ်ပျၢ်သကိးတၢ်လၢကစၢ်ယ့ၣ်ၡူးအဘျုးအဖှိၣ်န့ၣ်လီၤ. ဘါထုကဖၣ်သကိး လၢပှၤဒီးတၢ်အဲၣ်တၢ်သးကညီၤ ပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မး မ့ၢ်ဂ့ၢ်ဒ်လဲၣ် စးထီၣ်တနံၤညါအံၤ ဒ်မ့ၢ်နမုၢ်နံၤစီဆှံတနံၤအသိးန့ၣ် စးထီၣ်လၢဂီၤ ဂီၤထၢၣ်သၢတၢ်ဘါ ဒီးဂီၤတၢ်ဘါတကတီၢ်မ့ၢ်ဂ့ၤ, မုၢ်တၢ်ဘါတကတီၢ်မ့ၢ်ဂ့ၤန့ၣ်ဒီး ပှၤတၢ်ခဲလၢာ်လဲၤသးဘၣ်ဘျီးဘၣ်ဒါတကးဒံးဘၣ် ဟါ ဝဲၤကျိၤသးစၢ်တၢ်ဘူၣ်တၢ်ဘါကတီၢ်ဒၣ်လဲာ်န့ၣ် နအိၣ်ဒီးပှၤ တၢ်ခဲလၢာ်လဲၤသးဘၣ်ဘျီးဘၣ်ဒါဝံၤဒီး လၢနလၤနကပီၤဂ့ၤဂ့ၤဘၣ်ဘၣ်အဃိန့ၣ် ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ဒ်န့ၣ်အသိး ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်တၢ်ထုကဖၣ်ဆၢကတီၢ်န့ၣ်လီၤ. အဆိန့ၣ်ပၢ်ဧၢ, မ်နကပျၢ်ကွံာ်က့ၤအမ့ၢ်ပတၢ်သရူးကမၣ်လၢကရီကွံာ်စၢ်တၢ်ဆိၣ်ကျဲဒီးဒိကနၣ်ဘၣ်ပတၢ်ဃ့ညါလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤဒိၣ်မး လၢနဆိၣ်ဂ့ၤတ့ၢ်ပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤ အိၣ်ဒီးဝဲၤကျိၤတဖၣ်အကျါ လၢဝဲၤကျိၤသးစၢ်စ့ၢ်ကီး ပထံၣ်လၢမူဒီးမၤနတၢ် အဃိန့ၣ် ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. စံးဘၣ်စ့ၢ်ကီးဝဲၤကျိၤတကျိၤအံၤ တၢ်လိၣ်ခါဆူညါမ့ၢ်ဂ့ၤ, လၢနီၢ်ခိမ့ၢ်နီၢ်သးမ့ၢ်ဂ့ၤ, ကစၢ်ကမၤလၢပှဲၤန့ၢ်ဘၣ်ဒီး ခါဆူညါကဒိၣ်ထီၣ်ဆူၣ်ထီၣ်အါန့ၢ်ဒံးအလီၢ် မၤစၢၤဘၣ်န့ၣ်တက့ၢ်. ပှၤလၢဟ့ၣ်လီၤသးဒ်မ့ၢ်ပပုၢ်သရၣ်ဟ့ၣ်သါန့ၣ်လီၤ. ပၢ်ဧၢ, ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. အဝဲနီၢ်ကစၢ်ဒၣ်ဝဲမ့ၢ်ဒ်ဒၣ် သးစၢ်ဒ်န့ၣ်လီၤ. ဒီးပသ့ၣ်ညါဘၣ်လၢ အတၢ်ဟ့ၣ်လီၤသး တၢ်ပာ်စီဆှံသး တၢ်လုၢ်ထီၣ်သးအံၤ ကဲထီၣ်မၤဒိၣ်ထီၣ်ထီလၢပဂီၢ် မ့ၢ်ဂ့ၢ်ဒ်လဲၣ် မ့ၢ်ပှၤတဂၤလၢ တၢ်ဘၣ်ထွဲဒီးသးစၢ်သ့ၣ်တဖၣ်အပူၤန့ၣ် အဝဲပာ်ဖျါထီၣ်တၢ်အဲၣ်တကးဒံးဘၣ် အဝဲအိၣ်ဒီးတၢ်စၢဖှိၣ် သူၣ်ဘီၣ်သးစၢ်သ့ၣ်တဖၣ်လၢတၢ်သးစူၤ တကးဒံးဘၣ် ကရၢကရိဝဲဒၣ်ဒ်န့ၣ်အသိး အိၣ်ဒီးတၢ်တိာ်ကျဲၤ တၢ်ဖံးတၢ်မၤ တၢ်သိၣ်လိန့ၢ်ဝဲဒၣ်ယွၤကလုၢ်ကထါသ့ၣ်တဖၣ်မ့ၢ်ဂ့ၤ, တၢ်ရဲၣ်တၢ်ကျဲၤအဂုၤအဂၤ လၢအမၤသးခုဝဲဒၣ်သးစၢ်သ့ၣ်တဖၣ်, ဒီးလၢအဘိၣ်ဘံက့ၤဝဲဒၣ်သးစၢ်သ့ၣ်တဖၣ်လၢ တၢ်အဲၣ်တကးဒံးဘၣ် ပာ်ဖျါထီၣ်ဝဲဒၣ် တၢ်သးအိၣ်အဝဲသ့ၣ်နီၢ်နီၢ်အဃိန့ၣ် ပထံၣ်ဘၣ်လၢအတၢ်ဟ့ၣ်လီၤသးအံၤ ကဲထီၣ်မၤဒိၣ်ထီၣ်ထီလၢပဂီၢ်န့ၣ်လီၤ. ဒ်နဆိၣ်ဂ့ၤအီၤ ဒီးနဟ့ၣ်အီၤသးလၢအိၣ်ဒီးတၢ်သးစူၤ, သးလၢအိၣ်ဒီးသ့ကရၢကရိတၢ် ဒီးနသူတ့ၢ်အီၤအသိးန့ၣ် ပၢ်ယွၤဧၢ, ခါဆူညါစ့ၢ်ကီး နကသူအီၤအါန့ၢ်ဒံးအလီၢ်, ဒီးဒ်မ့ၢ်ပှၤတဂၤလၢ အိၣ်သးစၢ်အသိး, ဒ်မ့ၢ်ပှၤတဂၤလၢ အိၣ်စ့ၢ်ကီးဒီးတၢ်တိာ်ခါဆူညါန့ၣ် ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် တၢ်လၢအတိာ်ပာ် တၢ်လၢအမုၢ်လၢ်ဝဲန့ၣ် ပၢ်ယွၤဧၢ, တအိၣ်သဒၢဝဲဒၣ်လၢကစၢ်အမဲာ်ညါဘၣ်. ဆၢကတီၢ်ခဲအံၤဒၣ်လဲာ် ပမ့ၢ်ကွၢ်လၢအသးအနံၣ်လါန့ၣ် မ့ၢ်ဒံးဒၣ်သးစၢ်ဒီး လၢ ခါဆူညါတၢ်ဒိၣ်ထီၣ် အတၢ်အိၣ်မူတၢ်ဒိၣ်ထီၣ်အဂီၢ်န့ၣ် မ့ၢ်ဆဲးမၤလိဒံးတၢ်န့ၣ် န့ၢ်ဝဲဒၣ်န့ၣ်လီၤ. အဃိန့ၣ် ဘၣ်သ့ၣ်သ့ၣ်လၢအတၢ်အိၣ်မူပူၤစ့ၢ်ကီး ကအိၣ်ဒီးတၢ်တိာ်ကျဲၤသ့ၣ်တဖၣ်န့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဂီၢ် ဒ်တုၤအဝဲပာ်လီၤဝဲဖီတၢၣ်အသိးန့ၣ် ကစၢ်ကကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤဒီးမုၢ်တနံၤန့ၣ် ဒ်အမုၢ်လၢ်ဝဲအသိးကလၢထီၣ်ပှဲၤထီၣ်ဝဲဒၣ် ဒီးကဟ့ၣ်လီၤအါထီၣ်ဘၣ်ဒ်သိးလၢဘီမုၢ်တသးခုကစီၣ် ကစၢ်ကသူအါထီၣ်ဒံးအီၤ အဆၣ်တဖၣ် ကစၢ်ကသ့စ့ၢ်ကီးမၤစၢၤဘၣ်န့ၣ်က့ၤ ဆိပှၤလၢဘၣ်ထွဲဒီးဒ်မ့ၢ်ပဒ့မုၣ်သရၣ်မုၣ်ဝံလ့စ့ၢ်ကီး တၢ်ဟ့ၣ်ခီဟ့ၣ်နီၤသကိးယွၤကလုၢ်ကထါ ကစၢ်ကဆိၣ်ဂ့ၤအီၤ ပမိၢ်ဖိခွါလၢကစၢ်ဟ့ၣ်န့ၢ်သါအီၤစ့ၢ်ကီး ကဘၣ်လူၤဘၣ်ဆိၣ်ဂ့ၤ မုၢ်ကနံၤကဲဒီးပှၤဖျိစိမိၢ်ပၢ်ခံခီယၢ်ဘး ကအိၣ်ဂ့ၤဘၣ်အိၣ်ဆိးချ့ဃုာ်ဒီးဒီပုၢ်ဝဲၢ်ခံခီယၢ်ဘး ကဒိးန့ၢ်ဘၣ်တၢ်ဆိၣ်ဂ့ၤတမံၤဃီ ဒီးကသူၣ်မံသးမုာ်သူၣ်ခုသးခုဘၣ်လၢဖိခံဂၤအံၤအတၢ်ဟ့ၣ်လီၤသးလၢဘီမုၢ်တသးခုကစီၣ်တၢ်ဒိၣ်ထီၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပဆၢဂ့ၤဆၢဝါထုကဖၣ်ဘၣ်စ့ၢ်ကီးဒ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. သ့ၣ်ညါဘၣ်လၢသူၣ်ဘီၣ်သးစၢ်သ့ၣ်တဖၣ်လၢသးစၢ်ကတၢၢ်န့ၣ် တၢ်ကွဲနုာ်လၢန့ၣ်အိၣ်ဝဲဒၣ်အါမံၤအါမျိုးန့ၣ်လီၤ. ပၢ်ဧၢ, ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. ဆိၣ်ဂ့ၤအီၤ လဲၤဃုာ်တၢ်ဒီးအီၤ အဝဲသ့ၣ်တဖၣ်လၢသးစၢ်ကသီၣ် သုတပျဲမုၣ်ကီၤလံၢ်မၤနၢၤအီၤတဂ့ၤ မ့ၢ်တခီန့ၣ် ကမၤနၢၤမုၣ်ကီၤလံၢ်လၢကစၢ်သးဘိယွၤအဂံၢ်အဘါ မၤစၢၤဘၣ်စ့ၢ်ကီးန့ၣ်တက့ၢ်. ကမ့ၢ်သးစၢ်သ့ၣ်တဖၣ်လၢသတံၢ်သန့ၤသးလၢနၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. မ့ၢ်ဂ့ၢ်ဒ်လဲၣ်ဒ်သူၣ်ဘီၣ်သးစၢ်ဆၢကတီၢ်အပူၤန့ၣ် ဒ်ပဝဲသ့ၣ်တဖၣ်ပကွၢ်အီၤဒီးလီၤအဲၣ်လီၤကွံလၢပမဲာ်ညါအသိးန့ၣ် မုၣ်ကီၤလံၢ်စ့ၢ်ကီးကွၢ်ဝဲကလီၤအဲၣ်လီၤကွံဒိၣ်မး ဒီးကဂုာ်န့ၢ်ဝဲဒၣ်အဝဲသ့ၣ်တဖၣ်န့ၣ်လီၤ. ပၢ်ဧၢ, ဒ်သိးသုတလီၤတဲာ်လၢမုၣ်ကီၤလံၢ်တၢ်လ့ပစီနီတဂၤတဂ့ၤအဂီၢ်န့ၣ် ပဆၢဂ့ၤဆၢဝါအီၤလၢ ဒီးပဘိၣ်ဘံအီၤလၢတၢ်ထုကဖၣ် ယွၤကမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်, ဒီးကစၢ်ကဟုဘံၣ်ကယာ်ဘၢအီၤ လဲၤဃုာ်တၢ်ဒီးအီၤ နဲၣ်လိကျဲသးမုၢ်စီဆှံ ကပၢဆှၢအီၤလၢကျဲမ့ၢ်ကျဲတီ မၤစၢၤဘၣ်စ့ၢ်ကီးန့ၣ်တက့ၢ်. ကမ့ၢ်ပှၤလၢအဲၣ်ယွၤပျံၤယွၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်မ့ၢ်သးစၢ်အသိးန့ၣ် အိၣ်ဒီးတၢ်သ့တၢ်လၢ်သ့ၣ်တဖၣ်အါမး အိၣ်ဒီးတၢ်ဂံၢ်တၢ်ဘါန့ၣ်လီၤ. သုတသူလၢာ်ကလီဝဲဒၣ်တဂ့ၤ မ့ၢ်တခီန့ၣ် ကမ့ၢ်ပှၤသ့ၣ်တဖၣ်လၢလုၢ်ထီၣ်ပာ်စီဆှံသးလၢဘီမုၢ်တသးခုကစီၣ်တၢ်ဒိၣ်ထီၣ်အဂီၢ် တၢ်သ့တၢ်လၢ်လၢအိၣ်ဒီးအဝဲသ့ၣ်တဖၣ် ကပာ်ဖှိၣ်မၤသကိးတၢ်လၢခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်အဂီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. အဝဲသ့ၣ်တဖၣ်မ့ၢ်ပှၤမၤလိမၤဒိးတၢ်အကတီၢ်ပူၤန့ၣ်လီၤ. တၢ်မၤလိမၤဒိးအပူၤစ့ၢ်ကီး ကအိၣ်ဒီးတၢ်ဒိကနၣ် ကအိၣ်ဒီးတၢ်ဂုာ်ကျဲးစၢးစုာ်စုာ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးမုၢ်ကဝဲတနံၤ ကကဲထီၣ်သးစၢ်သ့ၣ်တဖၣ်လၢစိာ်ကဖီထီၣ်နလၤနကပီၤကိးဒံနီၢ်ဂၤဒဲးကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပဆၢဂ့ၤဆၢဝါဘၣ်စ့ၢ်ကီးဒ်သူၣ်ဘီၣ်သးစၢ်လၢအလဲၤဖံးလိမၤဒိးလၢ ထံဂုၤကီၢ်ဂၤ ထံဆၢကီၢ်ဆၢကိးဒံနီၢ်ဂၤဒဲးန့ၣ်လီၤ. အဝဲသ့ၣ်တဖၣ်ပထံၣ်ဘၣ်လၢအိၣ်ဒီးတၢ်သ့တၢ်လၢ်အါမး တၢ်ဒ့မ့ၢ်ဂ့ၤ တၢ်သူၣ်သးဆၢတကပၤမ့ၢ်ဂ့ၤ မ့ၢ်ပှၤလၢအစဲးနီၣ် ဒီးခီဖျိလၢထံကီၢ်တၢ်အိၣ်သးတဘၣ်လီၢ်ဘၣ်စးအဃိသတးန့ၣ် ဘၣ်အိၣ်ယံၤဒီးခရံာ်တၢ်အိၣ်ဖှိၣ်န့ၣ်လီၤ. ဘၣ်ဆၣ်ပၢ်ယွၤဧၢ, ဖဲလၢအလဲၤတုၤပူၤန့ၣ် ပထံၣ်ဘၣ်လၢတနီၤန့ၣ် အိၣ်ဒီးတၢ်သူၣ်ဝံၣ်သးဆၢ မၤလၤကပီၤဆၢက့ၤကစၢ်ယွၤ တၢ်သ့တၢ်လၢ်လၢအအိၣ်ဒီးန့ၣ် တခူၣ်လီၤဘၣ်ဘၢဝဲဘၣ် မ့ၢ်တခီန့ၣ် ဖဲအိၣ်တပူၤလၢ်လၢ်န့ၣ် အဝဲသ့ၣ်ဟ့ၣ်ထီၣ်ဝဲဒၣ်အတၢ်လၢ်အဂ့ၤကတၢၢ်အဃိသတး ပသးခုဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်ဖိမုၣ်ဖိခွါလၢလဲၤဖံးလဲၤမၤတၢ် လဲၤဒီးမၤလိမၤဒိးတၢ်လၢထံဆၢကီၢ်ဆၢကိးဒံနီၢ်ဂၤဒဲး တဘျီဘျီစ့ၢ်ကီး သးကဆှၢက့ၤအီၤလၢကအဲၣ်ဒိးဟဲက့ၤဒီးမၤသကိးဘၣ်တၢ်ဒီး ခရံာ်တၢ်အိၣ်ဖှိၣ်န့ၣ်လီၤ. ဘၣ်ဆၣ်ပၢ်ယွၤဧၢ, ခီဖျိလၢတၢ်အိၣ်သးအဖီခိၣ်ဒီးဘၣ်အိၣ်ယံၤလိာ်သး ဘၣ်ဆၣ်လၢတၢ်ထုကဖၣ်န့ၣ် ကမ့ၢ်ပှၤသ့ၣ်တဖၣ်လၢသ့ၣ်နီၣ်လိာ်အသး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ်လၢတၢ်လဲၤအိၣ်လၢထံဆၢကီၢ်ဆၢ ထံဂုၤကီၢ်ဂၤသ့ၣ်တဖၣ်စ့ၢ်ကီး သုတမ့ၢ်ပှၤသ့ၣ်တဖၣ်လၢပျဲမုၣ်ကီၤလံၢ်အတၢ်မၤနၢၤအီၤတဂ့ၤ, မ့ၢ်တခီန့ၣ် ကအိၣ်မူမၤနၢၤမုၣ်ကီၤလံၢ်တကးဒံးဘၣ် ကအိၣ်မူ ယိာ်ထီၣ်အါထီၣ်လၢတၢ်ရ့ဒီးနၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး မုၢ်မုၢ်ခရံာ်တၢ်အိၣ်ဖှိၣ်တဖှိၣ်အံၤန့ၣ်လီၤ. စးထီၣ်လၢတၢ်အိၣ်ဖှိၣ်ခိၣ်နၢ် ပှၤမၤသကိးတၢ်ကိးဒံနီၢ်ဂၤဒဲး ဝဲၤကျိၤတကျိၤဘၣ်တကျိၤစ့ၢ်ကီး အိၣ်ဒီးတၢ်တိာ်တၢ်မုၢ်လၢ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. တၢ်ဖံးတၢ်မၤလၢတိာ်ပာ်ရဲၣ်ကျဲၤဝဲခဲလၢာ်န့ၣ် ကဝံၤဝဲလၢယွၤအလၤကပီၤအဂီၢ် ဒီးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးနံၣ်လၢခဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ပာ်လီၤတၢ်ဖံးတၢ်မၤကျိၤကျဲသ့ၣ်တဖၣ် ဒ်ပာ်လီၤဝဲအသိး အဝဲသ့ၣ်တဖၣ်ကတုၤဃီၤဝဲဒၣ်ဂ့ၤဂ့ၤဘၣ်ဘၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပတၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်အတၢ်လိၣ်ဘၣ်ခူသူၣ်လၢပတသ့ၣ်ညါစ့ၢ်ကီးဘၣ်အိၣ်ဝဲဒၣ်န့ၣ်လီၤ. ဟါခီအိၣ်စ့ၢ်ကီးဒီးပၢ်တၢ်သိၣ်လိ ကဆိၣ်ဂ့ၤဘၣ်စ့ၢ်ကီးဒ်ပၢ်တၢ်သိၣ်လိ တၢ်ရဲၣ်တၢ်ကျဲၤတဘျီဘၣ်တဘျီ ကစၢ်ကပၢဆှၢအီၤမ့ၢ်ဂ့ၤဒ်လဲၣ် ပသ့ၣ်ညါဘၣ်လၢ ဆၢကတီၢ်ခဲအံၤ မုၢ်မုၢ်ဟါလီၤန့ၣ် တၢ်ဘၣ်ကိၢ်ဘၣ်ဂီၤအိၣ်ဝဲဒၣ်အါမးန့ၣ်လီၤ. ဒီးပထံၣ်ဘၣ်ပၢ်သးစၢ်ပၢ်သးပှၢ်သ့ၣ်တဖၣ် ပာ်ဖှိၣ်မၤသကိးတၢ် ဒီးတၢ်လီၤဘၣ်ယိၣ်စ့ၢ်ကီးလၢပၢ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. အဃိတၢ်လဲၤတၢ်က့ၤ တၢ်မၤလိမၤဒိးအပူၤမ့ၢ်ဂ့ၤ တၢ်က့ၤဆူဟံၣ်မ့ၢ်ဂ့ၤန့ၣ် ကစၢ်ကဆိၣ်ဂ့ၤပၢပၢၢ်အီၤ ကပူၤဖျဲးဒီးတၢ်ဖီဃာ်ဆၢဃာ် မုၣ်ကီၤလံၢ်တၢ်လ့ပစီအကလုာ်မံၤသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤအီၤ ကဟုဘံၣ်ကယာ်ဘၢအီၤန့ၣ်တက့ၢ်. ဒ်န့ၣ်အသိး ဆၢကတီၢ်ခဲအံၤဒၣ်လဲာ် ပဝဲလၢဟဲဘူၣ်ထီၣ်ဘါထီၣ်နၤ ပစုလီၢ်ပခိၣ်န့ၣ် တဂၤလၢပလီၢ်ပသနၢၣ်ဒၣ်ဝဲန့ၣ် ပကအိၣ်ဒီးပတၢ်လိၣ်ဘၣ်သ့ၣ်တဖၣ်န့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢပဂီၢ် ဒီးပကမ့ၢ်ပှၤသ့ၣ်တဖၣ်လၢ ဂံၢ်ထီၣ်တၢ်ဆိၣ်ဂ့ၤလၢဘၣ်ပှၤဒီးစံးဘျုးစံးထီၣ်ပတြၢၤနၤအါန့ၢ်ဒ်အလီၢ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢ ဘူၣ်သကိးဘါသကိးတၢ်လၢ YouTube မ့ၢ်ဂ့ၤ, Facebook live stream မ့ၢ်ဂ့ၤ, Zoom meeting ကိးဒံနီၢ်ဂၤဒဲး တနီၤနီၤဒုးအတၢ်ဆၢကတီၢ်တလီၤပလိာ်လီၤဘၣ်, ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢ ဂုာ်ဟံးန့ၢ်တၢ်ဆၢကတီၢ်ဒီး ဟ့ၣ် အဲၣ်နၤပျံၤနၤ ဒီးဟ့ၣ်တၢ်ဆၢကတီၢ်လၢနၤရ့လိာ်မုာ်လိာ်နၤလၢနၤအသိးန့ၣ် ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ်. မၤစၢၤဘၣ်စ့ၢ်ကီးန့ၣ်တက့ၢ်. စံးဘၣ်စ့ၢ်ကီးဒ်ပှၤလၢဟဲတတုၤလၢတၢ်ဂ့ၢ်အမံၤ တနီၤကမ့ၢ်လၢတၢ်တချုးတဒါ တနီၤကမ့ၢ်လၢတၢ်ကျၢၤတၢ်ကျူ မၤတံာ်တာ်အီၤစ့ၢ်ကီးကွဲးန့ၣ်လီၤ. မိၢ်က့ၤအဝဲသ့ၣ်တဖၣ်စ့ၢ်ကီး မုၢ်ကွဲးတနံၤ ကပာ်ဖှိၣ်ထီၣ်က့ၤအသးလၢတၢ်သးတဖျၢၣ်တခီ, ဒီးကဟဲဒီးဘူၣ်သကိးဘါသကိးလၢသရိာ်စိမိၤဒံးကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ဧၢ, ပဃ့ထီၣ်တၢ်လၢနၤအံၤတၢ်လၢအလိၣ်ဒီးပှၤသ့ၣ်တဖၣ်ဝဲဒၣ်အါမး, တချုးမ့ၢ်ပဂံၢ်ထီၣ်ဒီးတၢ်ဆါထံၣ်သ့ၣ်ညါပတၢ်လိၣ်ပှၤသ့ၣ်တဖၣ်န့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢပဂီၢ်, ဒီးဆှၢကဒီးဒံးပှၤခါဆူညါ ပဃ့ထီၣ်တၢ်လၢနၤအံၤတၢ်ဂ့ၤတအိၣ်ဘၣ်, ခဲလၢာ်ပဒိးသန့ၤထီၣ်ပသးလၢပခိၣ်သးဘိတဂၤဃီမ့ၢ်လီၤ. တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၢ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢကစၢ်ဒုလၢဒုးပှၤခီဖျိပှၤကစၢ်ရ့ၣ်ဖိယ့ၣ်ၡူးခရံာ်, ကလီၤဘၣ်လၢသးစၢ်တၢ်အိၣ်ဖှိၣ်သရၣ်, ဃုာ်ဒီးဒံၣ်ဖိထၢဖိ, ဃုာ်ဒီးတဟါညါကစၢ် ဖိမုၣ်ဖိခွါ သူၣ်စၢ်သးဘီၣ် သရၣ်သမါ, ဒီးယွၤပှၤမုၣ်လၢဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီကိးဒံနီၢ်ဂၤဒဲး, လၢအိၣ်လၢသရိာ်စိမိၤပူၤ Zoom meeting, Facebook live stream, YouTube, ဃုာ်ဒီးသူၣ်စၢ်သးဘီၣ်သ့ၣ်တဖၣ်, ဒ်အမ့ၢ်ဒၣ်ခါဆူညါခိၣ်နၢ်သ့ၣ်တဖၣ်အသိး, ကမ့ၢ်သူၣ်စၢ်သးဘီၣ်လၢဖျိထံဖျိကီၢ်, ဃုာ်ဒီးကဲထီၣ်ပှၤခိၣ်ဒိၣ်နၢ်လဲၢ်, ကဲထီၣ်ပှၤမံသးဖျါသ့ၣ်တဖၣ်လၢ ယွၤအလၤကပီၤကအိၣ်ဖျါထီၣ်ကိးဂၤဒဲး, ယွၤတၢ်ဆိၣ်ဂ့ၤကလီၤဘၣ်လၢမိၢ်ပၢ်တီၤ သးပှၢ်သ့ၣ်တဖၣ်, ဃုာ်ဒီးသးစၢ် ဃုာ်ဒီးဖိဒံဖိသၣ်ကိးဒံနီၢ်ဂၤဒဲးအလိၤ, လီၤလီၤဆီဆီလၢထံကီၢ်တဘ့ၣ်အလိၤ တၢ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ စိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်.